Hello hello, ပမ့ၢ်တဲလၢ hello လီၤန့ၣ် ဘၣ် hello လီၤနီၤ. Hello hello, hello hello, ကညီဖိ hello hello နီၤ. တနံၤညါအံၤန့ၣ် တံသုးက့ယဲၢ် hello ဂၤလံ. အဝဲန့ၣ်တမ့ၢ်ထံဂ့ၤ တမ့ၢ်ကီၢ်ဂ့ၤ တမ့ၢ်နဲၣ်ငါန့ၣ် တမ့ၢ်ဘၣ်သးယ့ဘၣ်. ခီမ့ၢ်ဒီး တံသုးက့ယဲၢ်မံဂ့ၤဒီးတဘျီလံ. ဖိလံၤဟးလၢကၠီဘျီမံပှၤသံတထံၣ် ဖိသူနီၢ်ဆိမုၢ်ဝါဘၣ်ကလါနၣ်ရံၣ် 10 24 မံးနံး ဝဲဒီးအိးထီၣ်မတၤတဝီ လုၢ်ထံလံနိဝံၤ တံသုးက့ယဲၢ်ဒ်နကွၢ်ဒ်ကါဆ့ကၤတဘ့ၣ်ဃီလီၤလီၤလီၤ. ဒ်သိးပှၤသးပှၢ်တဲ ဆ့တဘ့ၣ်ဃီလၢမိၢ်ထါ ထုးလၢခိၣ်ခံပူၤအဖျါလီၤနီၤ. အဃိဝဲန့ၣ်ဒီး ဆ့တဘ့ၣ်ဃီလၢမိၢ်ထါလီၤ ထုးလၢခိၣ်ခံပူၤအဖျါလီၤနီၤ. နာ်က့ဒီးတနံၤညါအံၤန့ၣ် ဒီပုၢ်ဒီဝဲၢ်ဧၢနီၤ ယအဲၣ်ဒိးတဲသကိးတၢ်ဒီးသု တံသုးက့ယဲၢ်ဟဲပၢၢ်ထီၣ်ကဒါလံနီၤ. တနံၤညါအံၤန့ၣ် လၢပအိၣ်န့ၣ် ကမ့ၢ်ဝဲဒၣ် 22 သီ လါ December 22 သီ တယံာ်လၢၤဘၣ် December ကလၢာ်ဒီး လါ January ကထီၣ်လီၤနီၤ. 2024 ကတုၤဃီၤအိၣ်ပှၤကညီလီၤနီၤ. ပှၤတနီၤနီၤဒုးကဆၢတုၤဃီၤလၢ 2024 ပူၤလီၤ. ဒီးတနီၤနီၤကျါဒုးကအိၣ်တီၢ်ဖဲ 2023 ပူၤ ကအိၣ်သ့ၣ်သ့ၣ်, တနီၤနီၤဒုးဒီးကလဲၤခီဃီၤဘၣ်ဝဲသ့ၣ်သ့ၣ်, ဒီးတနီၤနီၤဒုးဒီးဖဲကခီဃီၤဘၣ်အနံၤဒီးလဲၤခီဖျိကွံာ်ဝဲတၢ်ကပီၤ သ့ၣ်သ့ၣ်ပတၢ်အိၣ်မူန့ၣ်ဒီး ပသးပှၢ်တဲပကဲပှၤကညီန့ၣ် ပမဲာ်တထံၣ်ဘၣ်နၢ်တပၢၢ်ဘၣ်နီၤ. တၢ်ယံၤမူခိၣ်ပကွၢ်ဖျါ ပခီၣ်ထံးခံဒံးမုၢ်နၤလီၤနီၤ. အဃိသတး နံၣ်ဆံးအနၤအါ တလံာ်ဒံးဆါအီၣ်မဲာ်ဖျါနီၤ. ပတၢ်အိၣ်မူအိၣ်ဂဲၤန့ၣ်မ့ၢ်တသးတစိၢ်ဖိတလီၢ်ဖိလီၤနီၤ. တဃၣ်သူလ့ၤတဃၣ်ကီဝံၤလီၤနီၤ. ပမ့ၢ်ဆိကမိၣ်အီၤထံထံန့ၣ်ဒီး ပမ့ၢ်တၢ်ဒ်သိးနီၢ်ဖိမံၤဖိ ပမ့ၢ်သဘာဝတခါလီၤ. ဘၣ်ဆၣ်မ့ၢ်ဒီး ပမ့ၢ်တၢ်ဘၣ်တ့အထီကတၢၢ်, ပအိၣ်ဒီးဝံညံၣ်သးကလၤ လၢသ့ၣ်ညါတၢ်ဂ့ၤတၢ်အၢ, နာ်က့ဒီးတၢ်လၢပတၢ်အိၣ်မူပူၤန့ၣ် မ့ၢ်ဆိကမိၣ်ဘျီဘျီန့ၣ် နမ့ၢ်ဆိကမိၣ် နမံလီၤလၢနလီၢ်မံခိၣ် နတီၣ်ထီၣ်စုလၢနမဲာ်တူၢ်ခိၣ် နဆိကမိၣ်ကွၢ် နကွံာ်ထီၣ်ကွၢ်နတၢ်ဆိကမိၣ်လၢနမံအဖီခိၣ်ဒီး ပျဲဟဲက့ၤလီၤကယီကယီန့ၣ် လီၤတံၢ်လီၤဆဲးန့ၣ် ပဒူဖဲလဲၣ်ဒူဒူ ပကိၢ်ဖဲလဲၣ်ကိၢ်ကိၢ် ပသးကွံဖဲလဲၣ်သးကွံ သးလီဖဲလဲၣ်သးလီ လၢအကတၢၢ်န့ၣ် လၢပဂီၢ်တမ့ၢ်တၢ်နီတမံၤ တစိၢ်ဖိတလီၢ်ဖိလီၤ. အပူၤကွံာ်ယတဲတဘျီလံ ဖဲပဂံၢ်အိၣ်ဘါအိၣ်အဆၢကတီၢ်န့ၣ် တၢ်မၤလၢလၢၢ်လၢၢ် တမၤလၢၤတၢ်မၤလၢလ့န့ၣ် တမၤလၢၤတၢ်မၤလၢထးန့ၣ် တမၤလၢၤဘၣ်. တၢ်ခဲလၢာ်ခဲဆ့န့ၣ် အမၤလၢပှၤခဲလၢာ် အကျၢၤလၢပှၤခဲလၢာ်လီၤ. ဘၣ်ဆၣ်နာ်က့ဒီး နမ့ၢ်ကွံာ်ထီၣ်နတၢ်ဆိကမိၣ်လၢနဖီခိၣ်ဒီး နပျဲဟဲက့ၤလီၤကယီကယီန့ၣ် လီၤတံၢ်လီၤဆဲး နမ့ၢ်ဆိကမိၣ်ဘျဲးဘျဲးဘျီဘျီန့ၣ် တၢ်ကပုာ်ကတၢၢ်လၢပနၢ်အံၤန့ၣ် နထိအီၤတယံာ်ဘၣ်. မ့ၢ်ခီဖျိလၢပဆိကမိၣ်တချုး ဆိကမိၣ်တဝး ဆိကမိၣ်တလၢာ်တကၠီအဃိသတးန့ၣ်ဒီး ပကျၢၤန့ၢ်ဒ်လဲၣ် ပကျၢၤန့ၢ်ဒ်လ့ ပကျၢၤန့ၢ်ဒ်ဃ့ၣ် ပကျၢၤန့ၢ်ဒ်ထးလီၤ. အဃိသတးန့ၣ်ဒီး ပှၤသးပှၢ်မၤဝဲထး အိၣ်ဝဲတဖျၢၣ်လၢတဲဒၣ် တနၢၤမ့ၢ်သူတနၢၤမ့ၢ်ဂီၤ နၢၤလီၤမ့ၢ်ဝါကဖီလီၤ. တဘျီဘျီခီပတၢ်အိၣ်မူန့ၣ်ဒီး ပဆိကမိၣ်လီၤပတၢ်အိၣ်မူလီၤ ပကျၢၤန့ၢ်ဒ်လဲၣ် ပကျၢၤန့ၢ်ဒ်လ့ ပကျၢၤန့ၢ်ဒ်ဃ့ၣ် ပကျၢၤန့ၢ်ဒ်ထးအဃိသတးန့ၣ်ဒီး ပမ့ၢ်ဆိကမိၣ်ဂ့ၤလီၤတံၢ်လီၤဆဲးန့ၣ်ဒီး လၢပတၢ်ဖံးတၢ်မၤ ပတၢ်ဟူးတၢ်ဂဲၤန့ၣ် လီၤဆိကမိၣ် လီၤ ပကတဲလဲၣ် လီၤဆိကမိၣ်တကးဒံးဘၣ်မဲာ်ညါ, နမ့ၢ်ဆိကမိၣ်လီၤတံၢ်လီၤဆဲး ကဲထီၣ်တၢ်ဝံမဲာ်ဆှးနၤတခါစ့ၢ်ကီး. အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, တၢ်မၤသးလၢမုၢ်မဆါတနံၤဒီး ဆၢကတီၢ်ဘၣ်ဝဲသပှၢ်ကတၢၢ် ကညီဖိနီၤ, ယအဲၣ်ဒိးတဲယါလီၤနီၤ, ဆၢကတီၢ်ဘၣ်လံဃူလိာ်ဖိးလိာ်သးတခီ, ဆၢကတီၢ်ဘၣ်လံပာ်တ့ၢ်ဝံၤ တၢ်ပာ်ဒ့ၣ်ပာ်ကမၣ်လိာ်သး, ပာ်တ့ၢ်ဝံၤတၢ်ပာ်ဒ့ၣ်ပာ်ကမၣ်လိာ်သး, ဒီး အပူၤကွံာ်ပှၤသးပှၢ်တဲဝဲဒၣ်လံနီၤ, တၢ်အိၣ်သးမၤသးခဲလၢာ်န့ၣ်ဒီး တၢ်လၢပှၤသးပှၢ်မၤတ့ၢ်ဝဲလုၢ်ဖိထါဖိထီဘိ ယတဲကဲသု, ဘၣ်ဃးလုၢ်ဖိထါဖိနီၤ, တၢ်လၢပှၤသးပှၢ်လၢပျၢၤ တၢ်လၢပမၤလုၢ်မၤထါဒ် ပတဲထါပျုၢ်ထါစှၢၤထါခိၣ်သ့ၣ်ထါဃးမီၤ, တၢ်ကတိၤသ့ၣ်တဖၣ်န့ၣ် အကဲဒ်သိးဝီၢ်သရဲတကလုာ်, တၢ်လၢတၢ်ကတိၤသ့ၣ်တဖၣ်ကဲဒီးဝီၢ်သရဲတကလုာ်, အဃိသတးန့ၣ် ပှၤသးပှၢ်တဲဒၣ် ပမၤဝဲဒၣ်ထါပျုၢ်တဲဒၣ် တၢ်အလီၢ်မံလၢလၢၢ်ပူၤ, တၢ်အလီၢ်ဂဲၤလၢလၢၢ်ပူၤ, ဆိးကဲမ့ၣ်ဒီးမ့ၣ်ပိၢ်ပြူး, ဆိးကဲဖးဒီးဖးပိၢ်ပြူး, မံနဲတဂ့ၤခွါဆီပြူး, တၢ်တအိၣ်ဘီဘၣ်ထွါဟူနီၤ. အန့ၣ်ဃီသ့ဒီး တၢ်ဆၢကတီၢ်ခဲအံၤ, တၢ်ဂံၢ်သူခိၣ်လၢအခိၣ်စူၤ, ဂံၢ်ဂီၤခိၣ်လၢအခိၣ်စူၤ, နမ့ၢ်ဃ့ၢ်သုတဃ့ၢ်ဘူး, နမ့ၢ်ဟးသုတဟးဘူး, နမ့ၢ်ဃ့ၢ်ဘူးမ့ၢ်ဟးဘူး, ဘၣ်ဆူနၤဆါစဲးဘူးနီၤ. တၢ်ဆၢကတီၢ်ခဲအံၤလီၤ ဒီပုၢ်ဒီဝဲၢ် အဃိသတးန့ၣ်ဒီး ဟံၣ်ဆၢခိၣ်ထူပျိၢ်တဘိ, ဟံၣ်ဆၢလာ်ထူပျိၢ်တဘိ, နမ့ၢ်ဃ့ၢ်သုတကိးကၠိ, နမ့ၢ်ဟးသုတကိးကၠိ, နမ့ၢ်လဲၤလိၤမ့ၢ်က့ၤလိၤ, ဘီၣ်နၤတၢ်စံးတၢ်ကတိၤ, နီၤထါသ့ၣ်တဖၣ်န့ၣ် နမ့ၢ်က့ၤကွၢ်န့ၣ် ထါပျုၢ်ထါပျုၢ်ဘၣ်သးဘၣ်တဲဒၣ်, နာ်က့န့ၣ် တၢ်ဆၢကတီၢ် ကျိာ်သၣ်စ့ဖီအစိၤ, တၢ်ကူၣ်ဘၣ်ကူၣ်သ့အစိၤ, တၢ်န့ၢ်စိန့ၢ်ကမီၤအစိၤ, စိၤဆၢကတီၢ်ခဲအံၤန့ၣ်မ့ၢ်စိၤလၢအဂ့ၢ်လိာ်ဘှီလိာ်တၢ်, စိၤဆၢကတီၢ်ခဲအံၤမ့ၢ်စိၤလၢ အဂုၤတၢ် ဂုာ်လိာ်လီၢ် ဂုာ်လိာ်လါ ဂုာ်လိာ်ဟီၣ်ခိၣ် ဂုာ်လိာ်ကပံာ် ဂုာ်လိာ်ထူ ဂုာ်လိာ်စ့ ဂုာ်လိာ်တၢ်မျၢ် ဂုာ်လိာ်ထးသံ, ဖဲတၢ်ဂ့ၢ်ဂုာ်လိာ်သးလၢထူလၢစ့အဆၢကတီၢ် တၢ်ဂ့ၢ်ဂုာ်လိာ်သးလၢထူလၢစ့အဆၢကတီၢ်, တၢ်ဂ့ၢ်ဂုာ်လိာ်သးလၢတၢ်မျၢ်ထးသံအဆၢကတီၢ်, တၢ်ဂ့ၢ်ဂုာ်လိာ်သးလၢတၢ်လီၢ်တၢ်လၤအဆၢကတီၢ်န့ၣ်ဒီး နမ့ၢ်နုာ်လီၤလၢအထီသီန့ၣ် တညီဘၣ် တၢ်ဆၢကတီၢ်တညီဘၣ်. ပှၤသးပှၢ်တဲသ့ၣ်ဒ့ဒိၣ်လူလိာ်လူလိာ်, လူသ့ၣ်ဒ့ဆံးကၤတပျိာ်, တၢ်ဘၣ်အံၤန့ၣ် ပှၤသးပှၢ်တဲလဲၤလၢအသနူ, တၢ်ဘၣ်အံၤန့ၣ်လဲၤလၢအသနူ. အဃိသတးန့ၣ် တၢ်ဆၢကတီၢ်ခဲအံၤဒ်သိးပမၤထါန့ၣ် ဟံၣ်ဆၢခိၣ်ထူပျိၢ်တဘိ ဟံၣ်ဆၢလာ်ထူပျိၢ်တဘိလီၤ. နမ့ၢ်ဃ့ၢ်န့ၣ်သုတကိးကၠိတဂ့ၤ, နမ့ၢ်ဟးန့ၣ်သုတကိးကၠိ, နမ့ၢ်လဲၤလိၤမ့ၢ်က့ၤလိၤန့ၣ် ဘီၣ်နၤလၢတၢ်စံးတၢ်ကတိၤ. ဘၣ်မနုၤအဃိသတးလဲၣ် တၢ်ဆၢကတီၢ်ခဲအံၤန့ၣ် လၢကျိၣ်လၢစ့အဃိ လၢတၢ်လီၢ်တၢ်လၤအဃိန့ၣ် ပှၤကညီအသးသမူန့ၣ် ပတပာ်လၢတၢ်နီတမံၤဘၣ်. အဃိပှၤသးပှၢ်မၤဝဲဒၣ် ဘီတ့ညံတဲာ်လုၢ်တဲာ်လုၢ်, ဘီၣ်အုလုၢ်သံဘီၣ်အုလုၢ်, ကျိာ်သၣ်စ့ဖီခးဘီဘီ နသံနသးတူၢ်ဒိၣ်လီၤ. ကျိာ်သၣ်စ့ဖီခးဝါဝါ နသံနသးတူၢ်ဒိၣ်မး. တၢ်ဆၢကတီၢ်ခဲအံၤလၢကျိာ်သၣ်စ့ထံအဃိန့ၣ် ပှၤကဘၣ်သံဘၣ်ဆါ, ဘၣ်မၤအီၣ်မၤအီ ဘၣ်ဂ့ၤအီၣ်ဂ့ၤအီဒံး, ဖဲဒိၣ်တုာ်ခိၣ်ပှဲၤလိာ်ဘိယဲယီ ဆၢကတီၢ်န့ၣ်ဒီး ကဘၣ်ဒိၣ်ထီၣ်ဘၣ်မၤအီၣ်မၤအီဆၢကတီၢ်န့ၣ် တမၤအီၣ်ဘၣ် တမၤအီဘၣ်ဘၣ် ဘၣ်သံဘၣ်ပှၢ်ဘၣ်ဟီၣ်ဘၣ်ယၢၤ တၢ်ဒုးတၢ်ယၤအိၣ်ထီၣ်ဆၢကတီၢ်ခဲအံၤ နမ့ၢ်က့ၤကွၢ်လၢဟီၣ်ခိၣ်မဲာ်ဖှိၣ်ခိၣ်န့ၣ် တၢ်မနုၤအတၢ်ဂ့ၢ်လဲၣ်. နီၣ်ဂံၢ်တၢ လီခီဟီၣ်ခိၣ်ကပံာ်, နီၣ်ဂံၢ်ခံ လီခီတၢ်လီၢ်တၢ်လၤတၢ်စိတၢ်ကမီၤ, နီၣ်ဂံၢ်သၢ တၢ်ကူၣ်ဘၣ်ကူၣ်သ့ ပြၢလိာ်သးတၢ်ကူၣ်ဘၣ်ကူၣ်သ့, ပှၤလၢအသံဆိန့ၣ်မတၤလဲၣ်, ပှၤလၢအသံဆိမတၤလဲၣ်, ပှၤတီပှၤလိၤန့ၣ် မ့ၢ်လီၤဃံၤဒၣ်လဲာ်န့ၣ် လံာ်စီဆှံတဲဝဲဒ်လဲၣ်, ဂဲၤဆၢထၢၣ်ဒံး, နာ်က့န့ၣ် ပဝဲဝံတဘိၣ်မူအဟီကတိၤဝဲအီၤန့ၣ်တဲဒၣ် ပှၤတီပှၤလိၤန့ၣ် သံန့ၢ်ခဲဒၣ်လၢ ပှၤတတီတလိၤန့ၣ် ပှၤတီပှၤလိၤသံန့ၢ်ခဲဒၣ်လၢအဂီၢ် အဃိသတးန့ၣ် တၢ်မၤသးခဲလၢာ်န့ၣ် လၢထီၣ်ပှဲၤထီၣ်ဝဲလံ ဖးအါလံ ဒီပုၢ်ဒီဝဲၢ်မိၢ်ပှၢ်ခဲလၢာ်သ့ၣ်သု ကွၢ်ထံက့ၤ, ကွၢ်ထံက့ၤအီၤ, တဘျီဘျီန့ၣ် ဝဲန့ၣ်က့ဒီး ယတတဲပှၤတကဘၣ် ယနီၢ်ကစၢ်လီၤ. ယမ့ၢ်ကွၢ်တဘျီဘျီန့ၣ်ဒီး ဘၣ်ဂံၢ်ဂူာ် တၢ်ဘၣ်ဂံၢ်ဂူာ်ဘၣ် ဘျီဒီး ပှၤဂၤမီၤဒီးမီၤပှၤထီသီၣ်က့ၤ ပှၤဂၤပျုၢ်ဒီးပျုၢ်လၢပှၤထီသီၣ်က့ၤ, နာ်က့တဘျီတခီၣ်န့ၣ် အလီၤဂာ်ဒ်သိး ပတဲဒၣ် ပှၤမီၤဒီးပကနၣ်ပှၤမီၤ နာ်က့ဝဲပမီၤတဘျီတခီၣ်န့ၣ်ဒီး ပှၤဆှၢန့ၢ်ပှၤတၢ်ကစီၣ်အိၣ် နာ်က့တဘျီတခီၣ်န့ၣ် ယဲပှၤဆှၢန့ၢ်ယၤတၢ်ဂ့ၢ်တၢ်ကျိၤအိၣ်ဒီဒူၣ်တဘျီတခီၣ်န့ၣ် ယတတဲဘၣ်. ပှၤဆှၢန့ၢ်ယၤဒ်သိးအပူၤကွံာ်ယတဲန့ၣ် ပှၤကွဲးန့ၢ်ယၤလၢလံာ်အိၣ်, ဒီးပှၤဆှၢန့ၢ်ယၤလၢတၢ်ကလုၢ်အိၣ်, ပှၤမၢယတဲလီၤလၢ social media တဘျီတခီၣ်ဒီး ယဆိကမိၣ်ယပဲာ်ဖးနီၤဖးလဲၤလိာ်, တၢ်ယမ့ၢ်တဲန့ၣ် မ့ၢ်ဒၣ်ယပှၤကလုာ်လီၤ. ဒီးမ့ၢ်ဟူထီၣ်လၢဟီၣ်ခိၣ်ဒီဖျၢၣ်မဲာ်ညါ တၢ်လၢပတဲလၢ social media န့ၣ် ဟူလၢဟီၣ်ခိၣ်ဒီဖျၢၣ်မဲာ်ညါလီၤ. အဃိန့ၣ် ပဝဲပှၤကညီတကလုာ်အံၤ ပမ့ၢ်တဲတၢ်ဒ်အံၤလီၤန့ၣ် ပမ့ၢ်တဲလၢပှၤတဂ့ၤဘၣ်ဒီး ပဝဲနာ်က့ ပမ့ၢ်ပှၤတကလုာ်ဃီဒီး ကမ့ၢ်ဒၣ်တၢ်ဒ်သိးသိးလီၤန့ၣ်ဒီး တၢ်လၢဖးကပူၤယမ့ၢ်ဒဲန့ၣ် ကခုၣ်ဘၣ်ယမဲာ်သၣ်လီၤ. ဒီးတၢ်လၢတၢ်အံၤယမ့ၢ်ခွဲးအီၤဒီး ကနၢဘၣ်လီၤ, ကနၢဘၣ်ယကစၢ်လီၤ. အဃိသတးန့ၣ်ဒီး ယပဲာ်ဖးနီၤဖးဃးဃ့ ဒီးမၤကဲဘျီယသးပှံၢ်ထီၣ်လၢ မ့ၢ်ကဒ်သိးမၤကယတဲ ပဒီပုၢ်ဝဲၢ်မုၣ်တဂၤဒီး ပမ့ၢ်ဆိကမိၣ်ထံထံန့ၣ်ဒီး အလီၢ်တအိၣ်လၢပတဲယံၤဘၣ်. နာ်က့ဒီး တၢ်ပှၤကညီတဂၤလၢအလံာ်စီဆှံတဲလံ ပှၤလၢအခိၣ်တၢ်ပူၤန့ၣ် ကလီၤတဲာ်ဒၣ်လၢတၢ်ပူၤလီၤ. ပတလိၣ်ဆီၣ်လီၤဘၣ် အကစၢ်ကလီၤတဲာ်ဒၣ်ဝဲလီၤ. လၢယါကလးန့ၣ် ပှၤဂဲၤပျုၢ်ဒီး ပှၤဂဲၤပျုၢ်ပှၤထီသီယံၤ အဒီး ပှၤပျုၢ်လံဝဲပပျုၢ်ဒိၣ်န့ၣ်ဒ်ပှၤကညီဒ်န့ၣ် ပတဲလီၤသး ဝဲဆၢကလီၤတံၢ်လီၤနံၤ နာ်က့တဘၣ်နီတမံၤဘၣ်. နာ်က့တၢ်လၢယအဲၣ်ဒိးတဲဟီန့ၣ် တၢ်မၤသးခဲလၢာ်န့ၣ် အရ့ဒိၣ်လၢပှၤကညီဖိကဘၣ်စဲးဖိသွံၣ်လီၤဆၢကတီၢ်ဘၣ်လံ. နာ်က့ပဝဲတဂၤတဂၤလၢပတဲတၢ်လၢ social media န့ၣ် က့ဒီးပဘၣ်ကွၢ်က့ၤ ပမ့ၢ်က့ၤကွၢ်က့ၤတဘဲန့ၣ် ပသုးမုၢ်သံၣ်ဘိသ့ၣ်တဖၣ်န့ၣ် မၤဝဲလၢအဂ့ၤကတၢၢ်လံ. ဒ်အတၢ်သ့တၢ်ဘၣ်အိၣ်ဒီး အတၢ်ဘူၣ်တၢ်လၢ်အိၣ်ဒီး အဂံၢ်အဘါအိၣ်ဒီး ဟ့ၣ်လီၤတ့ၢ်အသးအါမးလံလၢကဲထီၣ်က့ၤမၤထူရၤသ့ၣ်တဖၣ် ပဘၣ်သ့ၣ်ညါက့ၤ ပအိၣ်မူတ့ၢ်သ့ၣ်တဖၣ် ပကဘၣ်အိၣ်မူက့ၤလၢပှၤလၢအလဲၤတ့ၢ်သ့ၣ်တဖၣ်အဂီၢ်. ပမ့ၢ်ဆိကမိၣ်ပှၤလၢအလဲၤခီဖျိတ့ၢ်အပာ်တ့ၢ် လၢအပှၤကလုာ်ကန့ၢ်ဘၣ်တၢ်မုာ်တၢ်ခုၣ်အဂီၢ် အပှၤကလုာ်ကထူၣ်ဖျဲးလၢကုၢ်အလီၢ်န့ၣ် ဟ့ၣ်လီၤတ့ၢ်လံအသးလၢအကဲထီၣ်မၤထူရၤသ့ၣ်တဖၣ်န့ၣ် ပဝဲလၢပအိၣ်မူသ့ၣ်တဖၣ်န့ၣ် ပကဘၣ်အိၣ်မူဒ်လဲၣ်, ပကဘၣ်ဒိသူၣ်ဒိသးလိာ်သးဒ်လဲၣ်, ပကဘၣ်ထိၣ်ဃူထိၣ်ဖိးလိာ်သးဒ်လဲၣ်, ဒီးတၢ်လၢပမၤဟီန့ၣ် ပကဘၣ်သ့ၣ်ညါဆိပတၢ်ပညိၣ်တၢ်ကွၢ်စိ, ဒီးပကဘၣ်ပာ်လုၢ်ပာ်ပှ့ၤလိာ်သးသပှၢ်ကတၢၢ်. ပမ့ၢ်မၤဒ်သိးလၢပျၢၤခဲအံၤန့ၣ် ပိာ်တလိာ်ပဒဲတဒု, ဒ်ပှၤသးပှၢ်တဲ တခီတိၢ်ဘီအဒ့ဃ့ သၣ်တဒ့ဆှီလးတဒ့ ပဒ့ဃ့အီၤလံဒီး ပသၣ်တနီၤဆှီလးတနီၤဒုတကဲထီၣ်တၢ်မၤဘၣ်. ပမၤတနီၤကွၢ်ဒီးမၤအီၣ်မုၢ်ကျိၤဝဲၤကွာ်တနီၤ, ဒုးတၢ်တနီၤ, ကဟုကယာ်တနီၤဒုတညီဘၣ်, တညီဘၣ်. အဃိန့ၣ် ပမ့ၢ်သၣ်ဒီးပကသၣ်ဒီဒ့, မ့ၢ်ဖီဒီးကဖီဒီဒ့, အဃိန့ၣ် ကမ့ၢ်တၢ်ဂ့ၤလၢပပှၤကလုာ်အဂီၢ်. အဃိသတးန့ၣ် တဘျီယသ့ၣ်နီၣ်ဒီး အပူၤယတဲတဘျီလံ, ထံကီၢ်လၢပဟဲအိၣ်အပူၤ လၢတၢ်ဒုးဖးဒိၣ်ခံတဘျီတဘျီန့ၣ် ခဲအံၤအိၣ်တ့ၢ်အိၣ်ဒံးနီၢ်ခိၣ်နၢ်သ့ၣ်တဖၣ်န့ၣ် လၢအလဲၤလီၤဘၣ်လၢကီၢ်ပယီၤလၢညါလဲၤဒုးတၢ်လၢတၢ်ဒုးခံဘျီတဘျီန့ၣ် မ့ၢ်ဘၣ်လၢမၤထူရၤမုၢ်နံၤ နံၤဒိၣ်နံၤထီပှၤလဲၤမၤလၤကပီၤပှၤကတိၤဒိၣ်အီၤ, ဒီးအဝဲန့ၣ်အမဲာ်ထံလီၤ, အမဲာ်ထံလီၤန့ၣ်တဲလဲၣ်, သးတမ့ၢ်ဘၣ်မၤထူရၤဘၣ် ဒီးသးလၢသးမဲာ်ထံလီၤခဲန့ၣ် သးမဲာ်ထံတလီၤလၢ တၢ်ဂုၤတၢ်ဂၤနီတမံၤဘၣ်. သးမဲာ်ထံတလီၤလၢ သုကတိၤဒိၣ်သးမ့ၢ်ဘၣ်. သးသ့ၣ်နီၣ်က့ၤသးမူသးတကိးလၢကဲထီၣ်တ့ၢ်မၤထူရၤလၢအိၣ်တ့ၢ်တၢ်လၢကီၢ်ပယီၤလၢညါသ့ၣ်တဖၣ် ဒီးသးဝဲသးတမ့ၢ်မၤထူရၤ သးဟဲက့ၤအိၣ်ဒံးလၢသးကစၢ်ကီၢ်ပူၤ, မ့မ့ၢ်မၤထူရၤသ့ၣ်တဖၣ်န့ၣ် တဟဲက့ၤဘၣ်, တဟဲက့ၤပိာ်ဘၣ်လၢပခံဘၣ်. ဒီးသးထံၣ်ဘၣ်က့ၤလၢဖိသၣ်လၢအတၢ်ဒိၣ်ထီၣ်ခဲအံၤသ့ၣ်တဖၣ်န့ၣ် အတၢ်ဆဲးလဲၤထီၣ်အခံ ဃူထီၣ်န့ၣ် ဆဲးမဲာ်ဆဲးကိၤ ဆဲးဒူဆဲးကိၤထီၣ်အသး, ဆဲးသရၣ်ထီၣ်အသး, မၤလံလါထီၣ်အသး, အတသ့ၣ်နီၣ်ထီၣ်က့ၤသွံၣ်လၢအဟ့ၣ်လီၤတ့ၢ်အသး, သွံၣ်လၢအမၤသဘျ့ထီၣ်က့ၤအီၤသ့ၣ်တဖၣ်အလုၢ်အပှ့ၤဘၣ်. ဒီးသးသ့ၣ်နီၣ်, သးကွၢ်က့ၤပှၤသ့ၣ်တဖၣ်န့ၣ် အတၢ်ဒိၣ်ထီၣ်ထီထီၣ်ခဲန့ၣ် တသ့ၣ်နီၣ်ထီၣ်က့ၤသွံၣ်လၢအလုၢ်ဒိၣ်ပှ့ၤဒိၣ်လၢအဟ့ၣ်လီၤတ့ၢ်အသးလၢ ကီၢ်သဘျ့အဂီၢ်ဘၣ်အဃိန့ၣ် သးသးဘၣ်ဒိသးမဲာ်ထံလီၤလီၤ. အဃိသတးန့ၣ်ဒီး သးဝဲသးတမ့ၢ်မၤထူရၤဘၣ်. ဘၣ်မနုၤလဲၣ် သးဟဲက့ၤဘၣ်. မၤထူရၤသ့ၣ်တဖၣ်န့ၣ် တဟဲက့ၤဘၣ်လၢၤဝဲဘၣ်. အဃိသတးန့ၣ် သုဝဲသုအိၣ်တ့ၢ် သုအိၣ်မူဒီးသုဖီၣ်ထီၣ်က့ၤတၢ်ဖံးတၢ်မၤသ့ၣ်တဖၣ်အံၤ သ့ၣ်နီၣ်က့ၤသွံၣ်လၢအလီၤလူသ့ၣ်တဖၣ်အလုၢ်အပှ့ၤဒၣ်. သးဝဲဒၣ်သးတမ့ၢ်မၤထူရၤဘၣ်, တဘၣ်ကတိၤဒိၣ်သးတဂ့ၤ. တၢ်လၢမၤထူရၤန့ၣ် တဟဲက့ၤလၢၤဘၣ်ဒၣ်. သးတကိးသ့ၣ်တဖၣ်လၢသးဟဲက့ၤ, သးဟဲက့ၤတုၤလၢသးကီၢ်ဒီးန့ၣ် အဝဲသ့ၣ်တဖၣ်န့ၣ် တဟဲက့ၤဒီးဘၣ်ကဘီယူၤလၢာ်ဒီးသးဘၣ်. အန့ၣ်မၤထူရၤဒၣ်. ထံကီၢ်ကမုာ်အဂီၢ်န့ၣ် အဝဲသ့ၣ်ဟ့ၣ်လီၤတ့ၢ်သးလံ. ဒီးအဃိသတးဒ်န့ၣ်အသိး ပဝဲန့ၣ်ပအိၣ်မူသ့ၣ်တဖၣ်အံၤ ပကသ့ၣ်နီၣ်က့ၤမၤထူရၤလၢ ထီဘိပမၤသ့ၣ်နီၣ်က့ၤ ပကိးလၢမၤထူရၤ နံၤဒိၣ်နံၤထီ လါအီကူး 12 သီမၤထူရၤ, ပ ပှၤလၢဟ့ၣ်လီၤသ့ၣ်တဖၣ်အသးသ့ၣ်တဖၣ်န့ၣ်ဒီး မ့ၢ်မၤထူရၤနီၢ်နီၢ်, ကျဲလီၤတ့ၢ်အထံကီၢ်တဘ့ၣ် အကမုာ်ကခုၣ်အဂီၢ် ကျဲလီၤတ့ၢ်ဝဲလၢအသွံၣ်ဒီးအနီၢ်ခိခဲလၢာ်, ပဘၣ်သ့ၣ်နီၣ်ထီၣ်က့ၤ ဝဲလၢပအိၣ်မူသ့ၣ်တဖၣ်န့ၣ် ပကအိၣ်မူဒ်လဲၣ်, ဒီးပကကဲထီၣ်က့ၤတၢ်မၤစၢၤလၢအဝဲသ့ၣ်အဖိမုၣ်ဖိခွါအဂီၢ်ဒ်လဲၣ်, လၢအပုၢ်ဝဲၢ်အဂီၢ်ဒ်လဲၣ်, ပကဘၣ်အိၣ်လၢတၢ်ဒိသူၣ်ဒိသး ပမ့ၢ်မၤလီၤဒ်သိးဆၢကတီၢ်ဒ်သိး ပမ့ၢ်က့ၤကွၢ်လၢ social media တၢ်အိၣ်သးဆၢကတီၢ်ခဲအံၤန့ၣ် ပှၤလၢဟ့ၣ်လီၤသးလၢမၤထူရၤအဂီၢ်သ့ၣ်တဖၣ် ပတဲလၢပထးခိၣ်လီၤ. ပသွံၣ်သ့ၣ်တဖၣ်န့ၣ် ပပာ်အီၤလၢတၢ်ကလီကလီလီၤ. ထဲလီၤနၤဘၣ်ယၤဘၣ် နၤသ့ယၤသ့ ယဲယဘၣ်နၤတဘၣ် နဲနသ့ယတသ့ နဲနကျဲလိၤယကျဲတလိၤ တၢ်ဝဲန့ၣ်န့ၣ် တမ့ၢ်တၢ်လၢအကလဲၤဆူ ပတမ့ၢ်လၢပတဲလၢ ပသ့ၣ်နီၣ်မၤထူရၤန့ၣ် အိၣ်ဒၣ်ပသ့ၣ်နီၣ်လၢပထးခိၣ်လီၤ. ပတပာ်လုၢ်ပာ်ပှ့ၤသွံၣ်သ့ၣ်တဖၣ်လၢအလီၢ်ကလီကလီဘၣ်. ပမၤဘျီန့ၣ် ပကတိၤဂၤမံၤဂၤမံၤ independent နီၤ အဖဲးတရၢနီၤ အဖဲးတရၢနီၤ ဂၤမျိုးဂၤမျိုးန့ၣ် အဝဲန့ၣ်န့ၣ် ပကတဲလၢ မၤထူရၤ ပသ့ၣ်နီၣ်မၤထူရၤ တၢ်လၢမၤထူရၤန့ၣ် တမ့ၢ်ဒ်န့ၣ်ဘၣ်. တၢ်လၢမၤထူရၤန့ၣ် ပမ့ၢ်သ့ၣ်ညါလၢ သွံၣ်လၢအလီၢ်သ့ၣ်တဖၣ် လီၤလၢပဝဲပအိၣ်မူတ့ၢ်သ့ၣ်တဖၣ်အဂီၢ် ပကန့ၢ်တၢ်သဘျ့အဂီၢ် သွံၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်ဒီး ပဝဲလၢပအိၣ်မူသ့ၣ်တဖၣ် ပကဘၣ်အိၣ်မူလၢတၢ်ဒိသူၣ်ဒိသးလိာ်သး ယၤခီယၤခီ တၢ်ပျၢ်လိာ်သးတၢ်ကမၣ် ဒီး တၢ်ဝံသးစူၤလိာ်သး တၢ်တဘၣ်ပမၤဘၣ် တၢ်တသ့ပမၤသ့ဂ့ၤ ဒ်သိးပှၤသးပှၢ်တဲ အီၣ်ဒ့ၣ်န့ၣ် ကတီၢ်ကွံ, အီၣ်ဒ့ၣ်န့ၣ်ကတီၢ်လ့, အီၣ်ညၣ်န့ၣ်ကတီၢ်ကွံ, အီၣ်ကီၢ်ကတီၢ်, အီၣ်ကီၢ်န့ၣ်ကတီၢ်ကီၢ်မ့ၢ်ဂ့ၤ, ကီၢ်မ့ၢ်ဟးဂီၤဘှဲၣ်ဆးက့ၤ, အီၣ်ကီၢ်ကတီၢ်ကီၢ်မ့ၢ်ဂ့ၤ, ကီၢ်မ့ၢ်ဟးဂီၤဘှဲၣ်ဆးက့ၤ. ပဂဲၤထံဂဲၤကီၢ်တဘျီခီဒီး ပအိၣ်ဒီးပမဲာ်မံသးတပ့ၤအိၣ်လီၤ. ပှၤကိးဂၤဒဲးလီၤ နၤဂ့ၤယၤဂ့ၤ ပတလၢတပှ့ၤနီတဂၤဘၣ်. တဘျီတခီၣ်န့ၣ်လၢ တၢ်တကူတလၢအဖီခိၣ်န့ၣ် တၢ်ဟဲလံာ်န့ၢ်လွဲန့ၢ်ပှၤဒီးတၢ်လံာ်န့ၢ်လီန့ၢ်ပှၤ ပပိာ်ဘၣ်ပှၤခံ ပှၤယီၢ်ပှၤပှၤလီၢ် နာ်က့ဒီး ပမ့ၢ်သ့ၣ်ညါလၢ ကမၣ်လံတၢ်ခါလၢကျဲတလိၤလၢၤဘၣ်ဒီး ပဘၣ်ဃးဃီက့ၤခိၣ်ဒီး ထီၣ်ခိၣ်လိာ်က့ၤခိၣ်ဒီးမၤဘၣ်က့ၤအီၤန့ၣ် တမ့ၢ်တၢ်ကီတၢ်ခဲဘၣ်. အဃိသတးန့ၣ်ဒီး တၢ်လၢယဲယကွၢ်မုၢ်မဆါတနံၤန့ၣ် ပမ့ၢ်က့ၤကွၢ်န့ၣ် ပထံဖိကီၢ်ဖိတနီၤန့ၣ်ကလိၣ်, ဒီးပခိၣ်ပနီၢ်တနီၤနာ်က့ဒီးကလိၣ်က့ၤ, နန့ၣ်မ့ၢ်ပသုးမုၢ်သံၣ်ဘိလၢန့ၣ်ဒီး ပမ့ၢ်က့ၤကွၢ်န့ၣ်ဒီး လၢအအဲၣ်ဘၣ်ပှၤကလုာ်န့ၣ် ကမၤလဲၤသးအီၤသူလံ. ပမ့ၢ်က့ၤကွၢ်လီၤဖဲလီၤမၤကၢၢ်လၢ ဖဲထးတၢ်ဒုးတဝီန့ၣ် နမ့ၢ်က့ၤကွၢ် ဒ်အပူၤကွံာ်ယတဲန့ၣ် ဖဲထးတၢ်ဒုးမ့ၢ်ဂ့ၤ, သံမုၢ်ထးတၢ်ဒုးမ့ၢ်ဂ့ၤ, မဲခါထးတၢ်ဒုးမ့ၢ်ဂ့ၤ, ဆီလဲထးတၢ်ဒုးမ့ၢ်ဂ့ၤ, ကဘီတူာ်မ့ၢ်ဂ့ၤ, ထီၣ်ပျၢ်မဲမ့ၢ်ဂ့ၤ, တၢ်လီၢ်တတီၤဂ့ၤတတီၤဂ့ၤ, ကဘီတူာ်လီၤလၢသုးက့သၢ လီၤလၢသုးက့ဃု တၢ်လီၢ်တၢ်ကျဲဂၤန့ၣ် ပမ့ၢ်တဲတၢ်ကတိၤလၢလၢတၢ်ဂီၤတၢ်ဖီၣ်တုၤလၢယအိၣ်ခဲလၢာ်လီၤ. ယဲယတပာ်လီၤလၢ social media နီတခါဘၣ်. ဒီးပှၤဆှၢန့ၢ်ယၤတုၤဒၣ်လဲာ်လၢ တၢ်လီၢ်တတီၤတီၤ ပှၤလဲၤဟံးခီလဲၤဟံးတၢ်မ့ၢ်ဒီး ပှၤဆှၢပယၤတၢ်ဂီၤတၢ်ခီအဂီၤခဲလၢာ်ခဲဆ့. နာ်က့န့ၣ် တၢ်လီၢ်တတီၤတီၤန့ၣ် ပှ့ၤဂၤပှ့ၤဂၤယတတဲဘၣ်. ယတအဲၣ်ဒိးလၢယပှၤကလုာ်န့ၣ် လၢတၢ်ဟ့ၣ်လီၤသးလၢပှၤကလုာ်ဘၣ် ယတအဲၣ်ဒိးဖျါထီၣ်လၢ social media ဘၣ်. မ့မ့ၢ်လၢပဒုၣ်ပဒါဟီဒ် မ့ၢ်ဖျါထီၣ်ဒုးဒီး ပသးခုမး. ဘၣ်မနုၤလဲၣ်န့ၣ် တၢ်ပဒုၣ်ပဒါန့ၣ် ပဒုၣ်ပဒါလီၤ. ပမ့ၢ်အဲၣ်နာ်က့ တမ့ၢ်လၢအဲၣ်ပှၤသ့ဘၣ်. မ့ၢ်ပပှၤကလုာ်ဒ်ပကဘၣ်အိၣ်ဒီး တၢ်ဘံၣ်တၢ်ဘၢလၢအဂီၢ်စ့ၢ်ကီး ဒ်သိးအပူၤကွံာ်ထီဘိယတဲ တၢ်လၢသုးမုၢ်သံၣ်ဘိန့ၣ် ဟံးန့ၢ်ထံဖိကီၢ်ဖိအတၢ်ဘံၣ်တၢ်ဘၢ ဒီးသုးမုၢ်သံၣ်ဘိဒီးထံဖိကီၢ်ဖိန့ၣ် မ့ၢ်ဝဲဒၣ်ပှၤနီၢ်တဂၤခီၣ်ခံခီ အစံာ်ခီအထွဲခီ သုးအတၢ်ဘံၣ်တၢ်ဘၢန့ၣ် မ့ၢ်ထံဖိကီၢ်ဖိအတၢ်ဘံၣ်တၢ်ဘၢ, ထံဖိကီၢ်ဖိအတၢ်ဘံၣ်တၢ်ဘၢန့ၣ် ကမ့ၢ်ဒၣ်ဝဲတၢ်ဘံၣ်တၢ်ဘၢလၢသုးမုၢ်သံၣ်ဘိအဂီၢ်. တဘျီတခီၣ်န့ၣ်ဒီး ထံဖိကီၢ်ဖိတနီၤန့ၣ် တကျၢၤရၤလီၤတၢ်ဘၣ်ရၤလီၤ ဒီးတကြၢးတဲဘၣ်ဒီးတဲ အနီၢ်နီၢ် အပူၤကွံာ်ထီဘိယတဲလံ ပှၤမ့ၢ်ကနၣ်ယတၢ်တဲန့ၣ် တၢ်လၢသုးန့ၣ် ဟံးန့ၢ်ထံဖိကီၢ်ဖိအတၢ်ဘံၣ်တၢ်ဘၢ, ထံဖိကီၢ်ဖိနာ်က့ ကဘၣ်ဟံးန့ၢ်သုးအတၢ်ဘံၣ်တၢ်ဘၢ, ယအလီၢ်မ့ၢ်အိၣ်လၢအိၣ် ဟံးဘံၣ်ဟံးဘၢက့ၤန့ၣ် ကဘၣ်ဟံးဘံၣ်ဘၢက့ၤ. အဃိသတးန့ၣ် ပှၤခံဂၤန့ၣ်မ့ၢ်ဒၣ် ပှၤမဲာ်ချံခံတိာ်လီၤ, စံာ်တခီတွဲတခီလီၤ, ဘံဝံၤတခီန့ၣ် အိၣ်ထီၣ်တခီန့ၣ် မ့ၢ်ထံၣ်နာ်က့ နးတကဲး. အဃိသတးန့ၣ် ပဝဲထံဖိကီၢ်ဖိန့ၣ် ပဘၣ်ကွၢ်ယတၢ်အိၣ်သးမုၢ်မဆါတနံၤ လၢသုးမုၢ်သံၣ်ဘိအဂီၢ် ဝဲထံဖိကီၢ်ဖိ လၢပဒိၣ်ပှၤအဂီၢ်မ့ၢ်ဂ့ၤ, နာ်က့န့ၣ်ဒီး တၢ်လၢတၢ်ဆၢကတီၢ်ခဲအံၤဒီး အပူၤကွံာ်ယတဲလံ တၢ်လၢသုးမီၤစိရိၤန့ၣ် ပှၤသးပှၢ်မၤလၢထါတဲဒၣ် တခ့မိၢ်အနီၢ်ကျဲၤကျီ, တၢ်ဃီမိၢ်အနၢၤကျဲၤကျီ, ထံၣ်သ့ၣ်ဖိသးမိၢ်ဘျၢၣ်ဒီး, ထံၣ်ဝၣ်ဖိသးမိၢ်ဘျၢၣ်ဒီး, ဘျၢၣ်ဘၣ်လၢထီလီၢ်တကျီ, အနၢၤကဲဘူးက့ၤကျီဒီး, တၢ်လၢသုးမီၤစိရိၤခဲအံၤန့ၣ် ခီဖျိလၢအနၢၤကဲဘူးလံ, လၢဘျၢၣ်ဘၣ်ထီလီၢ်တကျီလံ. နာ်က့ဒီးဘၣ်ဘျၢၣ်ဘၣ်ထီလီၢ်တကျီလံ အနၢၤကဲဘူးလံန့ၣ် အိၣ်လၢနၤနၤယၤယၤ ပကဘၣ်ထိၣ်ဃူထိၣ်ဖိးလိာ်ပသးဒီး ဃဲၤလၢပမိၢ်ပၢ်အီၣ်တ့ၢ်ဝဲဆၢကတီၢ်ခဲအံၤန့ၣ် ပကဘၣ်အီၣ်ဃူအီၣ်ဖိးက့ၤပဃဲၤ, ဒီးကဘၣ်မၤခုၣ်မၤမုာ်လိာ်က့ၤသး, ပတဘၣ်အိၣ်လၢတၢ်ဒူၣ်တၢ်ဆၢတဂ့ၤ. ပထံၣ်ဘၣ်လၢပဒီပုၢ်ဒီဝဲၢ်အိၣ်တနီၤ, တကိးဂၤဒဲးဘၣ်, မ့ၢ်က့ၤလီၤလၢထံလီၢ်ကီၢ်ပူၤန့ၣ် ကြၢးလၢမၤဃူမၤဖိးတၢ်, ဟဲအိၣ်လၢထံဂၤကီၢ်ဂၤန့ၣ် တနီၤကျါထံဂၤကီၢ်ဂၤတၢ်ပၢတၢ်ပြးဒ်လဲၣ်, ဒီးပသုးမုၢ်သံၣ်ဘိသ့ၣ်တဖၣ်ဒီး တနီၤမ့ၢ်ဂ့ၤ, ပခိၣ်ပနၢ်တနီၤမ့ၢ်ဂ့ၤဒီး မ့ၢ်တနၢ်ပၢၢ်ထံဂ့ၢ်ကီၢ်ဝီလၢထံဂၤကီၢ်ဂၤတၢ်ပၢတၢ်ပြးဒီး ပဝဲပမ့ၢ်နၢ်ပၢၢ်န့ၢ်အီၤန့ၣ် က့ဒီးပခိၣ်ပနၢ်တနီၤကျါန့ၣ် တအိၣ်ဒီးတၢ်ပာ်ဒိၣ်ပာ်ဖၢသးက့ၤဘၣ်. ပမ့ၢ်က့ၤကွၢ်န့ၣ်ဒီး နက့ၤဟ့ၣ်ဂံၢ်ဘါမ့ၢ်ဂ့ၤ ဟ့ၣ်ကူၣ်ဖးမ့ၢ်ဂ့ၤ အတူၢ်လိာ်ဝဲသ့က့ၤလီၤ. ခိၣ်နၢ်တနီၤကျါန့ၣ် တကိးဂၤက့ၤဘၣ်. တနီၤဒုဒီးတူၢ်လိာ်ဝဲကသ့ တနီၤဒုတူၢ်လိာ်တသ့ဘၣ်. နာ်က့ဒီး တူၢ်လိာ်ဝဲအနီၢ်နီၢ် ပမ့ၢ်က့ၤန့ၣ် အနီၢ်နီၢ် ပအိၣ်လၢထံဂၤကီၢ်ဂၤန့ၣ် ပမ့ၢ်သးက့ၤမၤဃူမၤဖိးန့ၣ် ပကဘၣ်က့ၤ သုးမုၢ်သံၣ်ဘိတဖုဂ့ၤဖုဂ့ၤ ပတဘၣ်အိၣ်ဒီးအဒူၣ်တဆၢဘၣ်. အဃိသတးန့ၣ်ဒီး တနီၤကျါဒီးက့ၤဟီဒီး ဖူလဲၣ်တပၤ, ခွဲးတရဲတပၤ, ကတိၤဂ့ၤတပၤ, ကတိၤဒုးဒဲးတပၤ, တဲလၢန့ၣ်ဂၤလ့ဂၤလၢ်အၢ, တဲလၢန့ၣ်ဂၤမဲာ်တကျ့, တဲလၢခီၣ်တခီ န့ၣ်ဘျီန့ၣ်ဒီး ဒုးအိၣ်ထီၣ်က့ၤတၢ်တဃူတဖိးလၢယၤကးလး ဘျီန့ၣ်ဒီး social media နာ်က့န့ၣ်ဒီးဘျီဒီး သီအဲၣ်အါ အဲၣ်အါန့ၣ် မၤတဘၣ်ယဲလီၤလၢပှၤကညီတၢ်အိၣ်မူအံၤ နာ်က့ပှၤသးပှၢ်မၤဝဲဒၣ် ထံဂၤဟးဂီၤဒံးစံာ်ပှ့ၤ, ကီၢ်ဂၤဟးဂီၤဒံးစံာ်ပှ့ၤ, နးလၢနၤစံာ်သီအံၤအ့, နးလၢနၤထွဲသီအံၤအ့, ဆ့ၣ်နီၤပိာ်ဒိကနၣ်က့ၤ, တမ့ၢ်မီၤလၢဒံးစံာ်ပှ့ၤ, မ့ၢ်လၢဖံသံရီၣ်တီၢ်ပှ့ၤ. နာ်က့ဒီး တၢ်လိာ်ကွဲဖိသၣ်လိာ်ကွဲ, သးပှၢ်လိာ်ကွဲဆီဒံၣ်ကျဲ, နုာ်လၢအခိၣ်သ့ၣ်တအ့လၢအဖံပှၢ်, ဝးဘီၣ်ဝးပှၢ်အိၣ်ခဲ, အိၣ်ထဲအဘီၣ်သရီဒံသရီလၢာ်, အဃိသတးန့ၣ်ဒီး တၢ်ဂ့ၤလၢပမိၢ်ပပၢ်လၢအဂဲၤထံဂဲၤကီၢ်ဒုးတနီၤမး, တကိးဂၤဒဲးဘၣ်, ကြၢးကနၣ်က့ၤဝဲတၢ်အိၣ်သးအံၤဒီး ကြၢးမၤဃူမၤဖိးက့ၤတၢ်, ဒီးကြၢးတၢၢ်ဃူတၢၢ်ဖိးက့ၤဝဲ, ပှၤသးပှၢ်တဲယီၤတကျဲၤတခီတၢၢ်ဃီသွါ, တၢၢ်ဃူတၢၢ်ဖိးဖီဒံးညါ, အဃိသတးန့ၣ် ပကြၢးလၢပမိၢ်ပၢ်ဖံဖုမၤဃူမၤဖိးက့ၤတၢ် လၢဒိးကိးလီၤသးလၢကမၤန့ၢ်ထံကမၤန့ၢ်ကီၢ် ကမၤဂ့ၤတၢ်ခွဲးတၢ်ယာ် နာ်က့ဒီး ခီဖျိတဘျီတခီၣ်န့ၣ်ဒီး တၢ်မၤသးခဲလၢာ်န့ၣ် ပဘၣ်ကွၢ်က့ၤအီၤ, ပှၤသးပှၢ်တဲတၢ်မိၢ်ပှၢ်ကိးန့ၣ်အဖိဖျိးလီၤ, တၢ်မိၢ်ပှၢ်ကိးန့ၣ်အဖိဖျိး, အဃိသတးန့ၣ် ပကြၢးလၢပမိၢ်ပပၢ်န့ၣ် ကနၣ်က့ၤတၢ်ဒီးကွၢ်က့ၤဒီး ကြၢးမၤဃူမၤဖိးက့ၤတၢ် အပူၤကွံာ်ထီဘိတၢ်ကတိၤလၢယထီဘိထီဘိ ယဲယမ့ၢ်တဲတၢ်န့ၣ် အါတက့ၢ်တၢ်ကတိၤတဖျၢၣ်န့ၣ် ယကျိာ်, ပှၤမ့ၢ်ကနၣ်ယတၢ်တဲန့ၣ် ကတဲလၢယတဲတၢ်တသ့ဘၣ်ဒီး တၢ်ကတိၤတဖျၢၣ်ယကတိၤလၢအဘျီလၢဆံလီၤ. ဘျီ 10 မးတကးဘျီလၢ 100, ဘၣ်မ့ၢ်ဘျီလၢဆံလဲၣ်န့ၣ် တၢ်လၢယအဲၣ်ဒိးတဲဟီန့ၣ် တၢ်ဆၢကတီၢ်ခဲအံၤန့ၣ် ပှၤကညီန့ၣ် အဂ့ၤတလဲၤအၢတကၠီနီတဂၤဘၣ်, မ့ၢ်တဝးကိးသးတဝးယီၤနီတဂၤဘၣ်. ပှၤသးပှၢ်တၢ်ယံၤမူခိၣ်ပကွၢ်ဖျါ ပခီၣ်ထံးခံဒံးမုၢ်နၤ, တၢ်နံၤဆံးအနၢ်အါ တလံာ်ဒံးဆီမဲာ်ဖျါ. အဃိသတးန့ၣ်ဒီး ပတလၢတပှဲၤဘၣ် ဘၣ်ဆၣ်နာ်က့ဒီးဃုက့ၤတၢ်အဆၢတခါ, ဒီးကဲမိၢ်ကဲပၢ်ဒီးမၤဃူမၤဖိးက့ၤ, ယဆိကမိၣ် တၢ်လၢဆီန့ၣ် အမ့ၢ်ပံအီပၢ်ပံအီပၢ်န့ၣ် မိၢ်ပှၢ်မ့ၢ်မၤကြီကြီကြီဘျီန့ၣ် တုၤလၢမ့ၢ်အိၣ်မိၢ်ပှၢ်ဒံးဆ့ဖီလာ်ဘျီန့ၣ် ယကွၢ်ဆီဖိနာ်က့ပံ တကပံလၢၤဘၣ်, တပံလၢၤဘၣ်တခါ, ဒီးယသ့ၣ်နီၣ်လၢယတကိးတဂၤတဲယၤ, တဲဒၣ်တၢ်လၢပှၤကညီန့ၣ် အဝဲ တၢ်မ့ၢ်မၤထံဖိကီၢ်ဖိမ့ၢ်ဂ့ၤ တၢ်မ့ၢ်မၤသုးမုၢ်သံၣ်ဘိအလီၤဂာ်ဒ်ပှၤလဲၤဖီၣ်ထီၣ်လီၤဒီး ထီၣ်န့ၣ်တဲနမ့ၢ်လဲၤဖီၣ်အဖိန့ၣ် ကကိၢ်ဂ့ၤကိၢ်ဂ့ၤန့ၣ် အမိၢ်ပှၢ်မၤကဟးဟး ပှၤကၠီၣ်ဖိလၢအလဲၤတလၢအံၤဘျီ တဲဝဲ ထီၣ်ပှၤဒ်အီၣ်ဆၣ်ကျိၤလီၤ တၢ်တၢ်တဘၣ်ဃးလဲၣ်ဒီး အဖိဟါမၢ် အဖိတဟါမၢ် တခဲလၢာ်ဝဲ ဒီးကနၣ်ဒီးသးကလိညါက့ၤ, သးကလိညါက့ၤ ပှၤကညီတၢ်အိၣ်မူခါအံၤ မ့ၢ်ဆိကမိၣ်အါအါ, တၢ်လၢကလုာ်ဂၤန့ၣ် တကါန့ၣ်ဘၣ်. အထံဖိကီၢ်ဖိသံလၢတဘၣ်ဘျီးဘၣ်ဒါမ့ၢ်ဂ့ၤ သုးမုၢ်သံၣ်ဘိသံတဘၣ်ဘျီးဘၣ်ဒါန့ၣ်, ယတဲနၤ 7 နံၣ် 8 နံၣ်လီၤန့ၣ် နစံၣ်တဘၢဘၣ်, နစံၣ်တဘၢဘၣ်. အဝဲန့ၣ်ဃိဝဲတထံၣ်န့ၣ်, ဒ်သိးယဖိခွါလၢသးမၤလိဘၣ်တၢ်လၢညါဒၣ်, သးမၤလိဘၣ်သးသရၣ်မုၣ် ရှဲက့ၤသး ပဒိၣ်တဂၤအဂ့ၢ်ဒၣ်, မၤသံဂီၤအကိးလၢအအိၣ်ကၠိခါအိၣ် 17 နံၣ်ဒီး, ပှၤဃုဂီၤ ပှၤချုးန့ၢ်က့ၤအီၤလၢအနံၣ် 78 နံၣ် ကဲထီၣ်ပဒိၣ်ဖးဒိၣ်အိၣ်လၢရူလၢတ့ ပှၤလဲၤဖီၣ်က့ၤအီၤ, ပှၤထၢနုာ်သံဝံၤလၢထီၣ်ဝံၤလီၤ. တၢ်ပှၤမၤသံဂီၤဒၣ်နအိၣ် 17 နံၣ်န့ၣ် ပှၤလဲၤချုးန့ၢ်က့ၤဂီၤ, ပှၤဃုကွၢ်န့ၣ်က့ၤဖဲလၢနအိၣ် 78 နံၣ်, အဝဲန့ၣ် ပှၤယူၤလၢအန့ၣ်ထံရူၢ်ကီၢ်သဲး, အန့ၣ်ပှၤထံကီၢ်လၢအဃုတၢ်လၢတၢ်မ့ၢ်တၢ်တီ, အဝဲန့ၣ်တအဲၣ်ဒိးလၢတၢ်အိၣ်ဘံၣ်အိၣ်ဘၢနီတမံၤဧါ, အန့ၣ်ကွီၢ်လၢအတီအလိၤ ပှၤသးပှၢ်တဲဒၣ်, ကွီၢ်လၢတကွၢ်မဲာ်ကျိးတကွၢ်မဲာ်က့ဘၣ်. အန့ၣ်တၢ်ကွီၢ်န့ၣ်ကန့ၣ် တၢ်ဘၣ်ထူသးတၢ်ဘၣ်ယွၤသးဘၣ်လဲၤလၢထူဂ့ၢ်ယွၤကျိၤ တဲတၢ်လၢပှၤကညီကွီၢ်န့ၣ် တဲဒၣ်, အဝဲတဲယၤ, ဒီပုၢ်ဝဲၢ်တၢ်လၢပှၤကညီကွီၢ်န့ၣ် အလီၤဂာ်ဒ်သိး ပှၤလဲၤဖီၣ်ထီၣ်ဖိလီၤ, ပှၤလဲၤဖီၣ်ထီၣ်ဆး ပှၤလဲၤဖီၣ်ဆးထီၣ်ဖိလီၤ. နလဲၤဖီၣ်ဖိအကီၢ် ကိၢ်င့ကိၢ်င့ဒၣ်မိၢ်ပၢ်မၤဃိဃိဃိ, နကၠီၤတုၤလၢဒဲးချဲဃ့ တနၢ်ဟူအဖိကိးဘျီအီၣ်ဆၣ်ဘှဲဘှဲတဘၣ်ဃးဒီးအကစၢ်, နကနၣ်ဒီးသးကလိညါ ပှၤကညီတၢ်အိၣ်မူဟဲမ့ၢ်ဆိလီၤမဲာ်ဆှးယဲၢ်. အဃိသတးန့ၣ်ဒီး တၢ်ဝဲန့ၣ်ကဲတၢ်မၤလိတခါမး ယအဲၣ်ဒိးတဲပှၤကလုာ် တၢ်ဆၢကတီၢ်ခဲအံၤ တဘၣ်မ့ၢ်ကန့ၣ်ဘၣ်. တၢ်ဆၢကတီၢ်ခဲပသးသမူတဖျၢၣ်ဖျၢၣ်န့ၣ် လုၢ်ဒိၣ်ပှ့ၤဒိၣ်, နထိၣ်သတြီၤဒီးတၢ်မၤထါသံတသ့ဘၣ်. တၢ်လၢကျိၣ်လၢစ့န့ၣ် ပှၤကညီမၤန့ၢ်အီၤ, တၢ်လၢထူလွဲန့ၣ် ပှၤကညီမၤန့ၢ်အီၤ, ဒီးတၢ်လၢထူလွဲလွဲန့ၣ် တမ့ၢ်ပှၤကညီပာ်လီၤဘၣ်. ပှၤတ့တၢ်လၢအခီၣ်ထံးတဂၤပာ်လီၤဝဲလီၤ. ပဟဲစံၣ်လီၤန့ၣ် ပဟဲလီၤစံၣ်ဘ့ၣ်ဆ့ကိးဂၤဒဲးလီၤ. တၢ်တအိၣ်လၢပစုနီတမံၤဘၣ်. ပဟဲထဲစုယၤခီလီၤ. အဃိတၢ်သးဝံၣ်လၢယပၢ်လၢညါအိၣ်ဒံး အဝဲသးဝံၣ်ကယၤတၢ်သးဝံၣ် တဲလၢသးအိၣ်လၢသရၣ်ဒိၣ်ကၠီကွဲၤ အကီၢ်သရၣ်ကၠီကွဲၤ, အဝဲမ့ၢ်ဝဲတချုးလၢ အဝဲတၢ်ယပၢ်လၢညါဝဲတၢ်အိၣ်ဒိၣ်ထီၣ်လၢသုးခိၣ်ကန့ၣ်ဒီး အဝဲအီသံးအီၣ်မ့ၤလီၤ. အဝဲအီသံးမ့ၢ်မ့ၢ်ဟ့ၣ်လီၤ အဝဲသးဝံၣ်လၢ ယမ့ၢ်က့ၤထဲစုယၤခီဧါ, က့ၤသဂၢၢ်ကစၢ်သးဘိ, ထဲတဂၤအိၣ်ယတကွဲးဘၣ်, ယမ့ၢ်က့ၤထဲစုယၤခီ. ယပၢ်ဝဲလၢအိၣ်မူခါန့ၣ် အဝဲကဲပှၤသုးခိၣ်နီၤ တချုးလၢအသံဘျီဒီး အဝဲကဲဟဲက့ၤပှၤခရံာ်ဖိမး. တဲသးမ့ၢ်သးဝဲသးဟဲဘ့ၣ်ဆ့ သးတက့ၤဘ့ၣ်ဆ့လီၤ. သးတဟ့ၣ်သးသးဖိသးလံၤတၢ်နီတမံၤ သးဖိသးလံၤဒိၣ်ဒီးမ့ၢ်ခုမ့ၢ်ဃ့ဒီးမၤက့ၤဝဲနံၤလီၤ. သးဝဲန့ၣ်သးမိၢ်သးပၢ်ဟ့ၣ်သးတအိၣ်ဘၣ်ဒီး သးဝဲသးဟ့ၣ်တ့ၢ်သးဖိသးလံၤတအိၣ်ဘၣ်. ဒီးအဝဲအိၣ်မူဒံးခါန့ၣ် အကိၣ်ပှ့ၤမ့ၢ်လၢာ်န့ၣ် တဲကျဲပှၤဒီပုၢ်ဒီဝဲၢ် သးကိၣ်ပှ့ၤလၢာ်လံ. တုၤလၢအဆၢကတီၢ်သ့ၣ်ညါလီၤသးလၢ အိၣ်နွံ ယပၢ်န့ၣ်အိၣ် 80 တုၤလၢအကသံလီၤ အဝဲတဲကျဲဝဲဒၣ် တလိၣ်တဆၢသးလၢာ်က့လၢၤဘၣ် သးမၤကဲတဘျီညါဒ်သးနာ်လၢ သးတၢ်ဆၢကတီၢ်ဘၣ်လံ. သုကျိၣ်သုစ့လၢသုမၤန့ၢ်ကတီၢ်က့ၤတၢ်လၢသုဖိမုၣ်ဖိခွါအဂီၢ်တခီ, သးတလိၣ်ဘၣ်လၢၤဘၣ်. ပဆှၢလီၤန့ၣ်ကီ ယဒီပုၢ်ဒီဝဲၢ်ဆှၢန့ၣ် 3000 န့ၣ် အီၤ အမၢမးတလၢာ်လၢၤဘၣ်. အဃိသတးန့ၣ်ဒ်န့ၣ်အသိး ပအိၣ်မူန့ၣ် ပလီၢ်ကီတၢ်ထဲလဲၣ်ထဲလဲၣ်န့ၣ် တၢ်ဘျုးတအိၣ်လၢပဂီၢ်နီတမံၤဘၣ်. ဒ်တၢ်သးဝံၣ်ဖိတဲ ပဘၣ်က့ၤထဲစုယၤခီ ပဟဲစုယၤခီ ပက့ၤထဲစုယၤခီလီၤ. တၢ်ပီးတၢ်လီလၢအိၣ်ကပာ်ကတီၤလီၤသးလၢဟီၣ်ခိၣ်တဖျၢၣ်အံၤအဖီခိၣ်န့ၣ် တၢ်ဘၣ်တ့တဂၤတၢ်ခဲလၢာ် ဃ့ၢ်ယၤဒီးပထုးထီၣ်လၢ ပထုးထီၣ်လၢာ် ပထုးထီၣ်လ့ ပတ့ထီၣ်ဒၢးတ့ထီၣ်လီၤဒၣ် ပမၤကိးထံသ့ၣ်မတၤသ့ၣ်တၢ်ကျါတၢ်မျိာ် ဟဲဒၣ်လၢ သဘာဝခဲလၢာ် သ့ၣ်ထုဝၣ်ထု နမ့ၢ်က့ၤကွၢ်က့ၤလၢ ပှၤကူၣ်ဘၣ်ကူၣ်သ့မၤဝဲ ဒ်သိး ကိးက့ပလါက့အကိပလါန့ၣ် ပမ့ၢ်က့ၤကွၢ်က့ၤလၢ social media ပပာ်လီၤက့ၤ YouTube မုၢ်မဆါတနံၤဖျါထီၣ်တၢ် ပမၤလီၤသ့ၣ်ထုဝၣ်ထုကိးဒ်သိးကါဘ့သ့ၣ်ဂ့ၤ ပလီမ့ၢ်ဂ့ၤ တၢ်ကျါကိးထံခဲလၢာ်လီၤဒီး မ့ၢ်ဒၣ်သ့ၣ်ထုဝၣ်ထုခဲလၢာ်လီၤ. ပဟံးထီၣ်တၢ်လၢတၢ်ဘၣ်တ့တဂၤတၢ်ခဲလၢာ်ခဲဆ့ တမ့ၢ်ပကစၢ်တၢ်နီတခါ ပလီၢ်ကီညါ ပလီၢ်ကီညါ ပလီၢ်ကီလီၤ ပဘၣ်အ့ၣ်လိာ်သးမၤသံမၤဝီလိာ်သး ပတလီၢ်ကီလိာ်ပလုၢ်ပှ့ၤပှ့ၤနီတဂၤလၢၤ. နမၤယၤဘူၣ် ယမၤနၤဘူၣ် နမၤသံယၤ ယမၤသံနၤ ပလုၢ်ပှ့ၤတဂၤ လၢကျိၣ်လၢစ့အဃိန့ၣ် ပလီၢ်ကီညါ ပမၤသံလိာ်သးထဲထါ ထဲထါ နာ်က့န့ၣ် ပှၤလၢနမၤတဂၤဒ်ဒီး မုၢ်တနံၤဒ်နကထံၣ်ဘၣ်ဝဲအိၣ်တၢ်လီၢ်, ဒီးလၢနမၤတၢ်ဝံၤန့ၣ် မုၢ်တနံၤနာ်က့ နကအိၣ်တၢ်လီၢ်ဖဲလဲၣ်ဒီး ပှၤလၢနမၤဂၤနာ်က့ကထံၣ်နၤလီၤ. ပမ့ၢ်က့ၤကွၢ်ဒီး ပမ့ၢ်ဟ့ၣ်အဒိဒီးသူၣ်ဂ့ၤသးကျိၤန့ၣ် စီၤလါစရူးဒီးပှၤထူးပှၤတီၤန့ၣ် စီၤလါစရူးန့ၣ် ဖဲအလဲၤတုၤလၢပှၤထူးပှၤတီၤဟ့ၣ်အဒၢးပူၤ စီၤနီၢ်တၢ်အီၣ်ခီၣ်ထံးခါန့ၣ် နမ့ၢ်က့ၤကွၢ်လၢသူၣ်ဂ့ၤသးကျိၤအကျဲဒၣ် မူခိၣ်ဘီမုၢ်လဲၤတုၤလၢအတၢ်အီၣ်မ့ၤလီၢ်လံဒီး ပှၤသုးကီၣ်မူခိၣ်ဘီမုၢ် အဃီသီတုၤလၢအအီၣ်မ့ၤလီၢ်လံဒီး ပှၤထူးပှၤတီၤယီၢ်ထီၣ် မူခိၣ်ဘီမုၢ်ဃီသီ တယီၢ်ထီၣ်ဝဲဘၣ်, တယီၢ်ထီၣ်ဝဲလၢခံကတၢၢ်လီၤန့ၣ် တၢ်ထုးထီၣ်က့ၤ ဘီမုၢ်ဃီသီဆှၢအအိၣ်လီၤန့ၣ် တဲလဲၣ် စီၤလါစရူးဧၢ, နမၤန့ၢ်ကီးပှၤထံဖိတခွါနၤဧၢ တၢ်အံၤ, ဒီး စီၤအၤဘြၤဟၣ်တဲလဲၣ်, ဖိခွါဧၢ, ဘီမုၢ်လဲၤတုၤလၢ ပသုးကီၣ်ဘီမုၢ်တုၤဃီၤလၢ အတြဲၤခီၣ်ထံးလၢနတၢ်အီၣ်မ့ၤလီၢ်န့ၣ် အဃီသီန့ၣ် နတယီၢ်ထီၣ်အီၤဘၣ်, နတယီၢ်ထီၣ်အီၤဘၣ်. ခဲအံၤန့ၣ် လၢနအိၣ်ဒီးယဖိခွါ စီၤလါစရူးဟဲအိၣ်ဒီး နဲနအိၣ်န့ၣ် ပှၤမ့ၢ်အဲၣ်ဒိးလဲၤတဂၤဂၤန့ၣ် လဲၤဝဲတသ့, ပှၤလၢနအိၣ်တပၤနာ်က့ မ့ၢ်အဲၣ်ဒိးဟဲလၢ နဖိခွါ နဒီပုၢ်ဝဲၢ်စီၤလါစရူးအိၣ်တပၤန့ၣ် ဟဲဝဲတသ့ကီဘၣ်. ဒ်န့ၣ်ဒီး ဒီပုၢ်ဝဲၢ်လၢတၢ်အဲၣ်ခဲလၢာ်သ့ၣ်သုဧၢ, ဆိကမိၣ်အီၤမ့ၢ်ထံ ဃ့ၢ်အီၤမ့ၢ်ဘျဲး ယူၤအီၤမ့ၢ်နုာ်, ပှၤသးပှၢ်တဲအီၣ်ဖုန့ၣ်ကမၣ်ဖု ယူၤဖုန့ၣ်တကူဖုလီၤ. ကွၢ်ထံက့ၤ အရ့ဒိၣ်န့ၣ် ပာ်လုၢ်ပာ်ပှ့ၤလိာ်သး, ပျၢ်လိာ်က့ၤတၢ်ကမၣ်, ဝံကၢလၢယီၤကၢလိာ်က့ၤတၢ်ဝံတၢ်ယိး, လဲလိာ်သုတၢ်သူၣ်ဖှံသးညီလၢတၢ်ဟီၣ်တၢ်ယၢၤ, လဲလိာ်သုတၢ်သူၣ်ခုသးခုလၢတၢ်ဟီၣ်တၢ်ယၢၤ, လဲလိာ်သုတၢ်ဘီၣ်တၢ်ညီလၢတၢ်ဟီၣ်တၢ်ယၢၤ, ဒီးဝံကၢယီၤကၢလိာ်က့ၤတၢ်ဝံတၢ်ယိးဒီး တၢ်လၢသုကြၢးဒိးန့ၢ်သးဒီး သုကန့ၢ်သးသပှၢ်ကတၢၢ်လီၤ. ပပှၤကလုာ်အတၢ်တိာ်ထူဟီဒီးတဲဒ်လဲၣ်လၢ ကညီမိၢ်ဖိကဒိၣ်စိ ဒိၣ်စိလၢယွၤဒိၣ်အဃိ, ကညီမိၢ်ဖိကဒိၣ်စိဒၣ် ဒိၣ်စိလၢယွၤဒိၣ်အဃိ, ယအဲၣ်ဒိးစံး, နမ့ၢ်ဒိၣ်စိလၢယွၤဒိၣ်အကျဲ, မုၢ်မဲပိာ်ဃဲဘၣ်ထံၣ်ထွဲ, နမ့ၢ်တထံၣ်ထွဲဘၣ်မုၢ်မဲပိာ်ဃဲအတၢ်မၤဒီး နလဲၤဒိၣ်စိလၢယွၤဒိၣ်အဃိတမ့ၢ်တၢ်ညီဘၣ်. လါတဘ့ၣ်အံၤန့ၣ်မ့ၢ်လါ December, ခရံာ်ဟဲအိၣ်ဖျဲၣ်န့ၣ် အိၣ်ဖျဲၣ်ထီၣ်ဖဲလဲၣ်. အိၣ်ဖျဲၣ်လၢဝ့ၢ်ဘ့းသလ့ဃ့ၣ်လၢ နူၢ်ပူၤစီၤပူၤဧါ, တအိၣ်ဖျဲၣ်လၢနူၢ်ပူၤစီၤပူၤဘၣ်, လၢကျီၢ်တဲကူပူၤ, လၢကျီၢ်တဲပူၤ. ပဝဲပတၢ်စူၢ်တၢ်နာ်တဲပှၤ နမ့ၢ်ပှၤဆါ, နမ့မ့ၢ်ပှၤဆါလိၣ်ကသံၣ်သရၣ်, နမ့ၢ်ပှၤအိၣ်ဆူၣ်ဧါ, နမ့မ့ၢ်ပှၤအိၣ်ဆူၣ်ဒီးတလိၣ်နလဲၤလၢကသံၣ်သရၣ်ဘၣ်, ဒီးကသံၣ်သရၣ်တလိၣ်ဟဲလၢနအိၣ်က့ၤဘၣ်. တၢ်ဆၢကတီၢ်ခဲအံၤ နမ့ၢ်ပှၤဆါ ယမ့ၢ်ပှၤဆါ, ပကိးဂၤဒဲးပဆါ, ပကြၢးဒိးကူပသးကိးဂၤဒဲးလီၤ. ဆိကမိၣ်သကိးနီၤ ဒီပုၢ်ဒီဝဲၢ်နီၤ. ပှၤသးပှၢ်တဲဟီၣ်ခိၣ်ယွၤတ့လၢအစု, ယွၤဘၣ်လဲယွၤတိၢ်တချုး, မူခိၣ်တူၢ်ဖျိယွၤဟဲလီၤ, ယီၢ်လီၤထံတဘှဲဖီ, မူခိၣ်တူၢ်ဖျိယွၤဟဲဟး, ယီၢ်လီၤထံတဘှဲဖး. လံာ်ထူလၢပျၢၤမ့ၢ်ပတၢ်, လံာ်စ့လၢပျၢၤမ့ၢ်ပတၢ်, ထူဒိးသးဟ့ၣ်က့ၤပှၤ, ယွၤဒိးသးဟ့ၣ်က့ၤပှၤ, ပုၢ်ဒ့ဝါဟံးန့ၢ်လၢညါ ယွၤမၤနီၣ်မဲာ်ဝါဃါနီၤ. လံာ်ထူလံာ်စ့လံာ်ပာ်ယွၤ လံာ်လီၤမၢ်ဖျါလၢကီၢ်လါနီၤ. ထူက့ၤလီၤလၢမူခိၣ်, ယွၤက့ၤလီၤလၢမူခိၣ်, လဲၤမၢပုၢ်ဆှၢပုၢ်ဂ့ၤလိာ်, လဲၤမၢဝဲၢ်ဆှၢဝဲၢ်ဂ့ၤလိာ်, ကီၢ်လါလဲၤဆှၢယွၤစံးကိး, ကီၢ်လါဒီးယွၤဒ်သိးသိး, ကီၢ်လါလဲၤဆှၢယွၤတစဲး, ကီၢ်လါဒီးယွၤလူၤပတြဲၤနီၤ. ဘၢခးပှံၤနလဲၤမ့ၢ်ယူၤ ထိၣ်ယူၤနခးတဘီက့, ဘၢခးပှံၤနလဲၤမ့ၢ်လဲၤ ထိၣ်ယူၤနခးတဘီက့လီၤ. ထံၣ်သ့ၣ်ဖိနဆှၢတၢ်ကဝါ, ထံၣ်သ့ၣ်ဒိၣ်နယီၤထီၣ်ဘၣ်ကွၢ်လီၤ ကညီဖိဧၢ. နမၤဖဲလဲၣ် မၤဖဲလဲၣ်ဘၣ်မၤလီၤ. ဆီအီၣ်အိၣ်ဆီခီၣ်တထွဲ, ဆီခီၣ်ဘံဘူဒီးသူၣ်ဝဲ, နဘံဘူနခီၣ်ဒီးတၢ်ထူးတၢ်တီၤ, နဘံဘူနခီၣ်ဒီးတၢ်လီၢ်တၢ်လၤ, ဘံဘူခီၣ်ဒီးတၢ်ကူၣ်ဘၣ်ကူၣ်သ့ တၢ်ဒန့ၢ်စိန့ၢ်ကမီၤန့ၣ်, ဘဲၣ်ဒီးမးနကန့ၢ်တၢ်န့ၢ်သါအဂီၢ်ဆိကမိၣ်တဂ့ၤ. တၢ်လၢနကဘၣ်န့ၢ်အီၤအဂီၢ်န့ၣ် နကဘၣ်မ့ၢ်ပှၤလၢကွၢ်ထံက့ၤတၢ် ဃ့ၢ်က့ၤမ့ၢ်ဘျဲး ယူၤက့ၤမ့ၢ်နုာ်, ကွၢ်က့ၤ ထံၣ်တမှံက့ၤ နပှၤကလုာ်တၢ်ဟီၣ်တၢ်ယၢၤ, ထိၣ်ကဆှၢလီၤက့ၤသး, တၢ်ပာ်ထီထီသးန့ၣ် တမ့ၢ်တၢ်လၢအလဲၤတုၤလၢတၢ်မၤနၢၤကျဲဘၣ်, တၢ်ပာ်ထီထီသးန့ၣ် ကျဲကတၢၢ်လီၤ. ပှၤသးပှၢ်တၢ်ကတိၤဒိဝဲတဖျၢၣ်လၢတဲ ကွံပူၤမ့ၢ်ကဲထီၣ်လၢကဂဲၤ, ပှၤဒိၣ်ဒီးပှၤဖှီၣ်ကတလဲလီၤ. ကွံပူၤမ့ၢ်ကဲထီၣ်လၢကဂဲၤ, ပှၤဒိၣ်ဒီးပှၤဖှီၣ်ကလဲ, အဃိန့ၣ် ထါတဖျၢၣ်အံၤအခီပညီန့ၣ်ဒ်လဲၣ်, လၢပတၢ်ပာ်ထီၣ်ထီအသးအပူၤ ပမ့ၢ်ပာ်ဖှီၣ်လီၤယာ်လီၤသးလၢတၢ်ဟီၣ်တၢ်ယၢၤတၢ်ဆီၣ်လီၤသးန့ၣ်ဒီး ပကကဲထီၣ်က့ၤလၢကွံလီၤ. ပမ့ၢ်ကဲထီၣ်က့ၤလၢကဂဲၤဒီး ပကကဲထီၣ်က့ၤကွံလီၤ. ကွံပူၤမ့ၢ်ကဲထီၣ်လၢကဂဲၤန့ၣ်ဒီး ပှၤဒိၣ်ဝဲဒီးပှၤဖှီၣ်ကတလဲလီၤ. တၢ်ဆၢကတီၢ်ခဲအံၤန့ၣ် ခီဖျိလၢ ကဂဲၤလဲၤကဲထီၣ်လၢကွံဃီ, ပှၤတနီၤနီၤဒီး မၤမုၢ်ဆ့ၣ်အီၣ်မုၢ်ဃီ ကွံခီၣ်ဃာ်မၤတဝၣ် ကဲထီၣ်သုးတထံၣ်ဃီလီၤန့ၣ် အိၣ်ဒီးလီၢ်ဒီးလၤဘျီန့ၣ် အိၣ်ဒီးခ့အိၣ်ဒီးပှၤဒီး အိၣ်ဒီးလ့ၣ်အိၣ်ဒီးကါအိၣ်ဒီးတၢ်ထူးအိၣ်ဒီးတၢ်တီၤဘျီ ခီဖျိလဲၣ် ဟံးန့ၢ်တၢ်စိတၢ်ကမီၤလၢ power လၢ ထံဖိကီၢ်ဖိအဖီခိၣ်ဘျီဒီး ဒိၣ်စိဒိၣ်ကမီၤဒီးထံဖိကီၢ်ဖိဘၣ်ပျံၤအီၤ ဒ်န့ၣ်ကါ ကွံပူၤမ့ၢ်ကဲထီၣ်လၢကဂဲၤ ပှၤဒိၣ်ဒီးပှၤဖှီၣ်ကလဲ, တၢ်ဆၢကတီၢ်ခဲအံၤန့ၣ် နဆိကမိၣ်ကွၢ်ထံနီၤ, မုၢ်တနံၤန့ၣ်တဲဒၣ် ထံလူၤသၣ်န့ၣ်ကလီၤဒၣ်ဒီးလၢၢ်န့ၣ်ကထီၣ်ဖီကဒါက့ၤလီၤ. ဆၢကတီၢ်ဘူးထီၣ်လံ ဒီပုၢ်ဒီဝဲၢ်ဧၢ, ဆၢကတီၢ်ဘူးထီၣ်လံ. ဒီးမ့ၢ်တကွၢ်ထံတၢ်ဝဲအံၤဘၣ်န့ၣ်ဒီး နလဲၤဖုးန့ၣ် ပှၤသးပှၢ်နအီၣ်ဖုးန့ၣ် တကွံာ်ဖုးဒီးနယူၤဖုးန့ၣ် ကမၣ်န့ၢ်နၤကဖုးလီၤ. အဃိလၢတံသုးက့ယဲၢ်တဲကဲသုကနၣ်ကွၢ်, မ့ၢ်အဘၣ်မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတဲကွံာ်, ပတဂၤလီၤန့ၣ် ပလၢပပှဲၤတသ့ဘၣ်. ပမ့ၢ်ထဲနာ်က့ကဆီတဒုန့ၣ် ပဂဲၤပျုၢ်ဖဲလဲၣ်ဂဲၤပျုၢ်နာ်က့န့ၣ် တဝါမုၢ်ဝါလါဘၣ်. အပူၤကွံာ်ယတဲဒၣ်ယဒီပုၢ်ဒီဝဲၢ် comment ယအါဂၤနာ်က့ ယစံးဘျုးဒီပုၢ်ဝဲၢ်ကိးဂၤဒဲးလၢ comment တၢ်လီၤ. ယဆၢဂ့ၤဆၢဝါဘၣ်ကိးဂၤလီၤ. တဲဝဲနတကျၢၤသံဘၣ်, တဝါမုာ်ဘၣ်. အူကလံၤလီၤ ဒီး ဂ့ၤကလီ တၢ်ဘျုးလီၤ တၢ်နကဲထီၣ် ဒ်သိးပဝဲတဲဒၣ်နထီၣ်လၢ social media လီၤဒီး နကဲထီၣ် ကၠီၤပီၣ်တဖျၢၣ်လီၤဒီး ပှၤကကွၢ်နၤဒီးကအိၣ်မျိုးမျိုးန့ၣ် ဒီးပှၤလၢအကကွၢ်တၢ်ဒီး ကဲထီၣ်ဘီဖဲအိၣ်လၢအစုပူၤဒီး တနီၤလၢဒီးကကၠီၤဘီဖဲထံဂီၤ ဒ်သိးမၤကတဲန့ၣ် ကၠီၤဘီဖဲထံဂီၤအိၣ် ကၠီၤဘီဖဲထံသူအိၣ် ကၠီၤဘီဖဲထံလါအိၣ် ကၠီၤဘီဖဲထံဘီအိၣ် အဘျုးအိၣ် အိၣ်မျိုးမျိုးဒီး ကွဲးဝဲဒီးကဖျါဝဲဂၤမံၤဂၤမံၤ နာ်က့န့ၣ်ဂ့ၤလီၤ ဘၣ်နီတမံၤဘၣ်. တနီၤကျါန့ၣ် တဲတကျဲသံဘၣ် မ့ၢ်ကျိးန့ၣ် ဟဲက့ၤလီၤလၢသုးက့ 5, မ့ၢ်ကျိးန့ၣ် ဟဲက့ၤလီၤသုးက့ 3, နမ့ၢ်ကျိးန့ၣ် ဟဲက့ၤလီၤသုးက့ 4, တနီၤကျါန့ၣ် ကွဲး comment တၢ်ဂၤမံၤဂၤမံၤ ဒီးပတကျၢၤဘၣ်, ပတကျၢၤဘၣ်ဒီး မ့ၢ်တကျၢၤလီၤလၢယၤတဂၤအံၤန့ၣ် ယဆိကမိၣ်ဒီး ပှၤဂဲၤထံဂဲၤကီၢ်အိၣ်လၢအကထိလၢအကလးလၢယၤတဂၤလီၤန့ၣ် ယတကျၢၤဘၣ်န့ၣ် ယသ့ၣ်ညါလီၤယသးတကပၤတဲလီၤ တကျၢၤဘၣ် နာ်က့ဒီး ပှၤသးပှၢ်တဲဒၣ် ဆှီအါဘ့ၣ်ဒီးဆှီပံာ် ဆှါဘ့ၣ်ဆှါကျၢၤဒီး ဆိကမိၣ်ဒီး ဝဲဟံၣ်ကူၣ်ဟံၣ်ဖးဃီဒီး မ့ၢ်ဘၣ်ဒီးဟံးန့ၢ် မ့ၢ်တဘၣ် မ့ၢ်ကမၣ်ဒီးတဲာ်ကွံာ်သ့လီၤ မ့ၢ်ယတဂၤဒ်န့ၣ်န့ၣ် တဝၢ်မုာ်ဘၣ်န့ၣ် ကစၢ်သ့ၣ်ညါလီၤသးလံတက့ၢ်လီၤ ပှၤမ့ၢ်တတဲနာ်က့ ယကစၢ်သ့ၣ်ညါလီၤ တကျၢၤဘၣ်. တၢ်လၢကဆီဒီဒုနာ်က့န့ၣ် တၢ်လၢကဆီဒုဒိၣ်ဖဲလဲၣ်ဒိၣ်န့ၣ် အကတီတၢ်လၢမီၢ်ဒီးကါတီဝဲတတီအဂီၢ်န့ၣ် တီဝဲတန့ၢ်စ့ၢ်ကီးဘၣ်. ဒ်န့ၣ်အသိး ပတဂၤလီၤန့ၣ် ပကဝါမုာ်ဝါလါ ပကမၤနထံမၤနံၣ်ကီၢ်န့ၣ် တမ့ၢ်တၢ်ညီဘၣ်. ပပှၤဒီကလုာ်ဒၣ်လဲာ်ဂဲၤလိာ်ဝဲနံၣ် 73 နံၣ်ဒ်တနံၣ်ဒံး ဝဲပတဂၤန့ၣ် ပကနံၣ်တၢ်မနုၤလဲၣ်. ပသ့ၣ်ညါလီၤသးကကၠီဒီးလီၤ တဝါမုာ်ဘၣ်. နာ်က့န့ၣ် တၢ်တခါလၢတဝါဘၣ်ဆၣ်နာ်က့န့ၣ် တၢ်ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢပှၤသးပှၢ်အတၢ်ဖံးတၢ်မၤအိၣ်ဝဲတခါ လၢပှၤသးပှၢ်မၤဝဲလၢထါတဲဒၣ် ဃဲၤဖိအံၤဂ့ၤတအံၤဂ့ၤ ကွၢ်လၢအနးဝါဒီးတိၢ်ဘျ့. ပှၤကညီခဲအံၤန့ၣ် ကွၢ်လၢအတၢ်ဖံးတၢ်မၤန့ၣ် တၢ်ဘၣ်အံၤလဲၤလၢသနူဒ်သိးပတဲမုၢ်ကန့ၣ် ပှၤတဂၤမ့ၢ်တသ့နာ်က့န့ၣ် အဝဲအတၢ်ဟဲလီၤစၢၤလီၤသွဲၣ်မ့ၢ်အိၣ်ဘၣ်လၢတၢ်ကဲခိၣ်ကဲနၢ်န့ၣ် အဝဲန့ၣ် ဟ့ၣ်ဝဲယၤဒူယၤဂၤ အတွေ့အကြုံမ့ၢ်တအိၣ်နာ်က့န့ၣ် ဟံးဝဲလၢအတူၢ် ဒ်န့ၣ်အဃိန့ၣ် ပပှၤကလုာ်န့ၣ် တၢ်အိၣ်သးကါန့ၣ် ပှၤတနီၤနီၤသ့အိၣ်ဘၣ်အိၣ် နာ်က့န့ၣ် တၢ်တဟ့ၣ်စိဟ့ၣ်ကမီၤ တၢ်တဟ့ၣ်ခွဲးဟ့ၣ်ယာ်ဘၣ်. နာ်က့ဒီး ဒ်လဲၣ်ဒ်လဲၣ်န့ၣ် အိၣ်ဒီးပဟ့ၣ်ထီၣ်လိာ်သးပတၢ်ထံၣ်မးလီၤ. အဃိသတးန့ၣ်ဒီး ယစံးဘျုးဘၣ်ပဒီပုၢ်ဒီဝဲၢ်လၢပာ်ဖျါထီၣ်အတၢ်ထံၣ်တဂၤဒီးတဂၤလၢခီဖျိပဝဲပပာ်ဖျါထီၣ်လၢ social media ကါအံၤနီၤ. ယဆၢဂ့ၤဆၢဝါဘၣ်ယဒီပုၢ်ဝဲၢ် ယပှၤကလုာ် ကိးဂၤဒဲးလၢအကွၢ်တၢ်လၢပပိာ်တၢ်တဲတၢ်ခဲလၢာ်ခဲဆ့ စံဖိဘီဖဲဖိလၢကွဲးဝဲ လၢဖီၣ်ဘီဖဲထံဖိဂီၤမ့ၢ်ဂ့ၤ, ဖီၣ်ဘီဖဲထံဖိလါအဲၣ်မ့ၢ်ဂ့ၤ, ဖီၣ်ဘီဖဲထံဖိသူမ့ၢ်ဂ့ၤ, ဖီၣ်ဘီဖဲထံဖိဘီမ့ၢ်ဂ့ၤ, ဖီၣ်ဘီဖဲထံဖိလွံၢ်မ့ၢ်ဂ့ၤ, စံဖိလၢကွဲးလီၤ comment ဖိကိးဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ ဒီးဆ့ၣ်နီၤဆၢထၢၣ်လဲၤက့ၤဖံးမၤအိၣ်ဆူၣ်အိၣ်အီ ယွၤကပၢသုလၢအစု ဒီးကဆှၢသုလၢအခီၣ်, ဃုာ်ဒီးသုးဖိဃီဖိဒူၣ်ဖိထၢဖိ ဘၣ်ဃးဘၣ်ထွဲယံၤဘူး, ဒီးသုကအိၣ်ကၢအိၣ်ခီ သုကကၢပှ့ၤကၢကလံၤ သုကမၤမုာ်အီၣ်ဝံၤ ဒီးသုကနၢၤဒုၣ်နၢၤဒါ ပူၤဖျဲးဒီးတၢ်ခိၣ်ကၠူနၢ်အံၣ် တၢ်မဲအံၣ်ပျံၤသွဲး, တၢ်လၢသုထံၣ်အီၤတသ့ သုကွၢ်တဖျါ သုပလၢၢ်အီၤတဘၣ်, သုနၢဘၣ်အကၠိတသ့သ့ၣ်တဖၣ်, ကစၢ်ယွၤကခိးတြီန့ၢ်သု တဂၤဒီးကိးနီၢ်ဂၤဒဲး, ဒ်ယစံးတ့ၢ်မ့ၢ်ကသိး ဃုာ်ဒီးသုဘူးတံၢ်ညၣ်တံၢ် သုဆၢသုမျိုး သုဖိသုလံၤ လီၤစၢၤလီၤသွဲၣ်ခဲလၢာ်, တုၤလၢတၢ်လၢတၢ်ပှဲၤတစုတဂၤဒီးကိးနီၢ်ဂၤဒဲး, ဒီးခရံာ်အိၣ်ဖျဲၣ် ဒ်မ့ၢ်လါတလါအံၤ ပှၤသးပှၢ်ကိးတ့ၢ်ဝဲလၢလါပျုၤ, ပဝဲပှၤကညီန့ၣ် ပကိးလၢလါပျုၤ, မ့မ့ၢ်ပှၤကညီ ကီၢ်လၤဝါန့ၣ် ကိးဝဲဒၣ် December, လါတလါအံၤမ့ၢ်ဝဲလါလၢ ပှၤလၢအအဲၣ်ပှၤတဂၤဟဲဟ့ၣ်လီၤအသး ဒီးဟဲဟ့ၣ်လီၤအသးအလါ ဂဲၤဆၢထၢၣ်အလါ, ဘၣ်တၢ်ကိးလၢလါပျုၤ, ခရံာ်သံအလါ, အဃိန့ၣ် ပှၤသးပှၢ်ကိးဝဲန့ၣ်ဖျါရှဲရှဲလီၤ လါပျုၤ, အဃိသတးဒီး ကဟဲစိာ်န့ၢ်ဘၣ်သုလၢတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်သူၣ်က့သးကညီၤ တုၤလၢတၢ်လၢတၢ်ပှဲၤတစုတဂၤကိးနီၢ်ဒဲး သုမိၣ်န့ၢ်ပာ်သး သုဆၢန့ၢ်တ့ၢ်သးန့ၣ် ကလၢထီၣ်ပှဲၤထီၣ်လၢသုဂီၢ်န့ၣ်တက့ၢ်နီၤ. တံသုးက့ယဲၢ်ဒ်တလၢတပှဲၤဘၣ်, ခီၣ်ဒ့တခီလီၤ. တၢ်လၢယအဲၣ်ဒိးတဲသုလၢခံကတၢၢ်တထံၣ်, ယကတဲပၠးသုယတၢ်လဲၤခီဖျိတစဲးဖိ, အဝဲတမ့ၢ်ထံဂ့ၢ်ကီၢ်ဂ့ၢ်ဘၣ်, မ့ၢ်ဒၣ်တၢ်အုၣ်သးတၢ်လဲၤခီဖျိတခါ, တၢ်လၢယၤန့ၣ် တံသုးက့ယဲၢ်န့ၣ် အဝဲအိၣ်ဖျဲၣ်ထီၣ်, တဲဒီးအိၣ်ဖျဲၣ်ထီၣ်တဘျီဃီန့ၣ် ခီၣ်ဒ့ဂ့ၤဒၣ် 3 လါ, 3 လါသၢအဖီခိၣ်ဘျီန့ၣ် အူအီၣ်လီၤ. မ့ၢ်အူအီၣ်ဘျီန့ၣ် ခီၣ်ဒ့န့ၣ် ပပာ်ထဲသးပံၤတၢၢ်လီၤ ဒ်သိး ပာ်ဘျုးဆီခီၣ်ဒ့ဘၣ်မ့ၢ်အူအသိးလီၤ ပံၤတၢၢ်ကၠီလီၤ. ခီၣ်ဒ့လၢ အကဘျါအဂီၢ်န့ၣ် တ့ၢ်တၢ်ဝဲ3 နံၣ် လၢာ်လီၤ ပပာ်စံၣ်ဒီးပယီၤ စံၣ်ဒီးသုးမီၤစိရိၤလၢပှၢ်ကျါ လဲၤလီၤပၠးတဘိဒိၣ်ဘိဒိၣ် ပပာ်ထဲသးမ့ၢ်မၤလၢမီၢ်အံၤသူဒီး ပတအီၣ်လၢမ့ၤတအီၣ်လၢထံလၢအသီ လၢအနွံ နာ်က့ဒီး ပပာ်ဒွးဝဲလၢပတၢ်အိၣ်မူဒီပုၢ်ဝဲၢ်ကျါဒီး ပအိၣ်မူတထဲဘၣ်, ပကအိၣ်မူဘၣ်လီၤ အဒိၣ်ကတၢၢ်ဖဲလၢအနံၣ်လီၤ. ဘၣ်မနုၤလဲၣ်န့ၣ် လဲၤလီၤတၢ်လီၤယါန့ၣ်ဒီး စံၣ်တခီခီဘၣ်ကွၢ်ဒီးပှၤတခီခီဘၣ်ဃုအီၣ်ဃာ်အခီန့ၣ်ဒီး လဲၤလီၤဆှးလီၤဂာ်ဒီးပှၤလၢခီဖျိမ့ၢ်အူအီၣ်ခီၣ်ဒ့ယါန့ၣ်ဒီး တၢ်လၢလွံၢ်နံၣ်ယဲၢ်နံၣ်န့ၣ် ပပာ်ဒွးလၢမူတသ့လၢၤဘၣ်. နာ်က့ဒီးလၢ တၢ်ဘၣ်တ့တဂၤန့ၣ် တဟ့ၣ်ဒံးပှၤ တၢ်ခွဲးတၢ်ယာ်လၢပျၢ်ဒီးမူဒံးဘၣ်ဒီး ဟ့ၣ်ဒံးပှၤတၢ်မူတၢ်သးပမူ, ပမူဒီးဖဲန့ၣ်န့ၣ် ပပာ်တဲဒၣ် ပတၢ်ဘျါဖဲန့ၣ်အိၣ်ဝဲတနံၣ် ပတၢ်အိၣ်တနံၣ်ခံနံၣ်သၢနံၣ်ဘၣ် ပတၢ်ဘျါဂ့ၤ ဘျါက့ၤလီၤဒီး ခဲန့ၣ်ဒီး ဘၣ်လၢသးစံၣ်ပယီၤဒီး စံၣ်ပယီၤအိၣ်လၢပှၢ်ပူၤဒီး သးတိၢ်မူက့ၤသးကမူၣ်ခါဒီး တၢ်ပဖိသၣ်န့ၣ် ပနီၢ်ဆံးလီၤ က့ၤဘၣ်ဂီၢ်တဂ့ၤလၢ ခီဖျိတၢ်ဆူးတၢ်ဆါပှၤလၢမ့ၢ်အီၣ်ဖးဆါယါန့ၣ် ဒီးပဒီပုၢ်ဒီဝဲၢ်တဂၤဂုာ်လိာ်မ့ၢ် တဂၤဂုာ်လိာ်မ့ၢ် တဂၤဂုာ်အီၣ်မ့ၢ်လၢသးတဲာ်ဒီးမူက့ၤသးကမူၣ်လၢကျိာ်တၢ်ပှၤအိၣ်လၢကစၢၢ်ခိၣ်န့ၣ်ဒီး ပမၤလီၤဘှံးလီၤခီတနံၣ်ဒုၣ်ဒါမၤဟးဂီၤလၢာ်အီလီၤ အါတက့ၢ်ပှၤဃီလၢကျိာ် သးတိၢ်မူသးဖိကမူၣ်အပှဲၤကျိာ်ဝံၤသးပာ်လီၤလၢတၢ်ဖီခိၣ် ပပုၢ်ပဝဲၢ်သးကအီၣ်မ့ၤဒီး တဂၤဂုာ်လိာ်တဂၤဂုာ်လိာ်ဃုလီၤခီတဘၣ်ဒီး ကွၢ်လၢကျိာ်တဘ့ၣ်အိၣ်လၢတၢ်ဖီခိၣ်ဒီး ဒွးလၢ သးကဟံးဝဲဟံးဝဲတတုၤပိလိကိၢ်သးဒီး ဘၣ်လၢပမိၢ်ဆ့ၣ်နီၤလၢတက့ၤတထံးဒီး အီၣ်နုာ်ပှၤဒီး အဝဲဖီၣ်ဝဲတတုၤဖဲအဖီၣ်တုၤဒီး အခီၣ်ဒ့ တၢ်နပိလိကိၢ်သးဒီး နဟဲက့ၤတုၤလီၤကလီၤဒီး တၢ်မူက့ၤသးလၢအပူၤဃၢယါန့ၣ်ဒီး လီၤတကျၢၤ လီၤတကျၢၤဒီး လီၤတကျၢၤသ့သ့ဘၣ်ဘၣ် လီၤတကျၢၤတၢ်လၢယမဲာ်ညါ လီၤတီတီ ယမိၢ်အဟုးလၢ်ဒီး လီၤတကျၢၤတီတီ ယမဲာ်သးလီၤပူၤ လီၤယမူက့ၤသးကမူၣ်ဒီဘ့ၣ်ကျိာ်န့ၣ် ကျၢၤလီၤတီတီ ယမဲာ်ချံပူၤကိးပူၤ သးနါပှၢ်ဒီဂၤန့ၣ် နုာ်ဘျီဒီးယဟီၣ်မးတသီၣ်လၢၤဘၣ် မူက့ၤသးလၢယမဲာ်ချံပူၤဒီးပှဲၤပှဲၤ ကိးပူၤဒီးပှဲၤပှဲၤ ဒီးလိၤယီၤပှဲၤပှဲၤလီၤ ဖဲန့ၣ်န့ၣ် ဘျီယပၢ်ဒီးယကသါတနံၤလၢၤဘၣ် ခီဖျိလၢမူက့ၤသးကမူၣ်နုာ်လီၤလၢမဲာ်ချံပူၤနီၢ်ကိးပူၤနီၢ်ယါန့ၣ် ဘျီသးဒွးလၢသးမၤသ့လၢၤဘၣ် သးဒ့ၣ်ဒီးထံတပၢၤဝါဖျၢၣ် သးသးဒိၣ်သးတဲနုာ်လီၤယၤတပၢၤဝါဆါဘီ သးလူလီၤထံလဲၣ်ဖဲန့ၣ်တတၢၢ် သးတဲနုာ်လီၤယၤလၢ တပၢၤဝါဖှိၣ်လီၤ သးဆိဒၣ်လၢကသးထီၣ်သးလီၤဒၣ်ဝဲ မူက့ၤသးကမူၣ်ကဟးထီၣ်ဒၣ်ဝဲ လီၤသးဆိကမိၣ်လီၤ ဘျီမိၢ်သးဒိၣ်ဒီးတဲဒၣ် ဒီးနကွၢ်ကွၢ်လၢ ပှၤသးကကဲအီၤပှၤကညီခဲအံၤဒီး ဒီးသးတဲတၢ်မူက့ၤသးနုာ်လီၤလၢအမဲာ်ချံကိးပူၤပှဲၤထါလီၤ မၤတသ့လၢၤဘၣ် တဲနုာ်လီၤလၢထံကျိယါန့ၣ် ကသးထီၣ်သးလီၤကဖျီထီၣ်ဝဲဒၣ်ဝဲန့ၣ် မ့ၢ်ဘၣ်တဲဒၣ်ဖျီယပၢ်ဒီး မ့ၢ်န့ၣ်ယကသါတနံၤလၢၤဘၣ် ယဟီၣ်တသီၣ်လၢၤဘၣ်ဒီးထီၣ်လါဝံၤဒီးဂၤ မိၢ်သးဒိၣ်လဲၤထုးထီၣ်ဝံၤယၤလီၤ ပာ်ဃီၤယတၢ်ဃၢ ဘျီယကသါလီၤ တထံၣ်တထံၣ်ဒီး ယနၢ်ပူၤဒီးမူက့ၤသးမဲာ်ချံဝဲ မူက့ၤသးကမူၣ် ကိးအိၣ်ဒီးမူက့ၤသးကမူၣ်လီၤ သးဆိတခီညါဒ်သံလီၤဒီနၤ ယမၤလီၤယကလုၢ်အံၤအံၤဒီး သးဆိကမိၣ်လီၤယပျးလံ ပှၤဝဲဒၣ် သးဆိကမိၣ်ကွၢ်ဃီနၤလၢနထီၣ်ဘးနအိၣ်ဃီလၢ အိၣ်ထီၣ်ဃီသၢနံၣ်ဖိလံဒီး အံၤဘျီဒ်နမ့ၢ်သံဒ်မ့ၢ်ဒၣ်လၢနဘူၣ်နတီၢ်ဟဲဒၣ်ဝဲကလီၤ နာ်က့ ကီးသးခွဲးအံၤမူက့ၤသးလၢပနၢ်ပူၤမဲာ်ချံပူၤဒီး မူက့ၤသး ကမူၣ်ဝဲဒၣ်နတိၢ်ဘျဲးကပုာ်လုာ်ယါန့ၣ်ဒီး မူကဖိနယီၢ်လၢဆၢကမူၣ်ဖိလၢဒၣ် အိၣ်ပှဲၤကလီၤမဲာ်ချံပူၤဒီးကိးပူၤနါဒ့ခံပူၤဒီး သးခွဲးအံၤတုၤလီၤခွဲးအံၤခွဲးအံၤလီၤဒီးကသါကီပူၤထံၣ်ပူၤထံၣ် တုၤလၢမုၢ်ဝါထီၣ်တနံၤခီမး ပမ့ၢ်တဲလၢအဖုၣ်ဒီး ယတၢ်ဘၣ်လီၢ်ထီၣ်က့ၤကၢလီၤဒီး ကိညၢ်ထီၣ် ကိညၢ်ထီၣ်ဖဲန့ၣ်ဒီး ယမ့ၢ်ဘၣ်တဲန့ၣ်ဒီး ကယီကယီ လၢယသ့ၣ်ညါအသးယိာ်ဖဲနွံနံၣ်ဃိးနံၣ် ဘျီဒီး ယလီၤတဲာ်ကလၢသ့ၣ်ခံဘျီ ယမဲအံၤ ယမဲအံၤလီၤတဲာ်လၢသ့ၣ်ခံလီၤ လၢလီၤတဲာ်န့ၣ်ထီၣ်က့ၤတနံၤလၢၤ လီၤတဲာ်န့ၣ် ယမိၢ်တဲလီၤတဲာ်ကီလၢဂီၤခီန့ၣ် ဆဲးလီၤလၢဂီၤခီလီၤသ့ၣ်နီၣ်လိာ်သး ကိာ်ပူၤဟဲလီၤလၢအသွံၣ် နါဒ့ခံပူၤဟဲလီၤလၢအသွံၣ် ပမိၢ်တဲပကိးလီၤအံၤအံၤဒီးနၤ ယပၢ်တဲအံၤဘျီဒီးမူဒါစံးလံ အံၤဘျီတမ့ၢ်လၢကတၢၢ်တၢ်ဒဲးဘးလၢ် ပတၢ်ဒဲးဘးလူလံ အကစၢ်ထီၣ်သ့ၣ်တၢ်လီၤတဲာ်လၢမ့ၢ်သံတၢ်ဒဲးဘးလူလီၤဘျီ တဘၣ်ဃးလၢပှၤမၤလၢအဂ့ၤကတၢၢ်လံ နာ်က့ဒီး လၢကစၢ်ယွၤဘျုးဖှိၣ်ဒီး တသံတက့ၢ်ဘၣ် ဒီးလၢယဲခီဖျိပိာ်လိာ်ဂၤခံဒီတခွါခံဂၤဒီး တဲသးလဲၤခးထိၣ်ထံဒိၣ်လီၤ ပတဲအီၤလဲၤတဘူၣ်ဘၣ် ဒီး တဲသးပုၢ်ယၤ ပုၢ်ယၤလီၤ ယလီၤဆွံပသ့တထံၣ်ဒၣ် ထံဝံၣ်ပ့ၤသံယၤလၢသ့ၣ်ခိၣ်ကိးဟါဒၣ် ပှၤဆိကမိၣ်လၢယသံလီၤ ယတခွါလဲၤယူၢ်ထီၣ်က့ၤယၤန့ၣ် ထံအိၣ်ပှဲၤယဲၢ်ဖၢဒီး နာ်က့ဒီးတသံက့ၤဘၣ် တၢ်လၢယအဲၣ်ဒိးတဲန့ၣ် ဒီပုၢ်ဒီဝဲၢ် တၢ်လၢတၢ်သံတခါန့ၣ် မ့တမ့ၢ်လၢပှၤတ့လီၤတဂၤဟ့ၣ်ဒၣ်တၢ်ခွဲးတၢ်ယာ်န့ၣ် နကသံလီၤလီၤဆဲးတညီဘၣ်. မ့ၢ်တုၤလၢအဆၢကတီၢ်ဘၣ်လီၤန့ၣ် နသံညီကးက့ၤလီၤ မ့မ့ၢ်လၢတၢ်ခွဲးတၢ်ယာ်တုၤလီၤန့ၣ်. အဃိသတးတၢ်လၢကစၢ်ယွၤတဂၤပာ်မူပှၤကညီန့ၣ် ယဲယအဲၣ်ဒိးတဲယဒီပုၢ်ဒီဝဲၢ် တၢ်လၢယလဲၤခီဖျိတၢ် သးသမူကျၢၤမ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. ကြၢးလၢပကိးဂၤဒဲးပပာ်လုၢ်ပာ်ပှ့ၤလိာ်သးလီၤ. ပတပာ်လိာ်သးလၢတၢ်နီတမံၤမၤသံမၤဆါလိာ်သးဖဲ မၤမုာ်မၤကဲမၤန့ၢ် နာ်က့ဒ်နမၤတၢ်အသိးဒ်န့ၣ် အဆၢကတီၢ်ဘၣ်န့ၣ် ပှၤကိးဂၤဒဲးကဘၣ်လဲၤခီဖျိလီၤ. ယဲဒ်ယတၢ်အိၣ်မူကၠိဒီးအပူၤကွံာ် ယမ့ၢ်လီၤယဆိကမိၣ်ထီဒီး ယမ့ၢ်သူၣ်ဒိၣ်သးဘျီဘျီ ယအဲၣ်ဒိးမၤ ယမ့ၢ်ဆိကမိၣ်ထံထံလီၤ မ့ၢ်ပှၤမ့ၢ်အဲၣ်ဒိးမၤသံယၤလၢယတူၢ်လိာ် ယဒိးလီၤသးဟီ မ့ၢ်ယမၤသံပညီဒီး ပှၤတဂၤမ့ၢ်တဲယၤလၢမၤသံပှၤတဂၤ ယကဟ့ၣ်နၤကဲအကလီၢ်တဆံ ယတမၤဘၣ်. ယအိၣ်လၢဒဲကဝီၤလၢညါနာ်က့န့ၣ် ယမ့ၢ်တဲတၢ်ကတိၤလၢလဲၣ် ပှၤဟဲငါယၤလၢ ပှၤငါယၤလၢပကလဲၤမၤသံပညီတဂၤန့ၣ် ပှၤဟဲငါယၤတဂၤ ပှၤယိၤကီၢ်ဟဲငါယၤအိၣ်လၢမဲၢ်စရူးထးဘၣ်န့ၣ် ဟဲငါယၤန့ၣ် ကဟ့ၣ်ယၤ ကပှ့ၤန့ၢ်ယၤကျိတခိၣ် ကဟ့ၣ်ယၤစ့ယိၤယဲၢ်ကလး လဲၤခးမ့ၢ်ဝံၤန့ၣ် သးကဟဲက့ၤဆှၢခိၣ်သူကယၤဖဲန့ၣ်ဖဲန့ၣ် သးကလဲၤပာ်ယၤ ခီဖျိပှၤတဂၤန့ၣ်ဟံးသးတၢ်လီၢ် အဂုာ်န့ၢ်သးတၢ်လီၢ်အဃိန့ၣ် သးအဲၣ်ဒိးခးသံဒီး သးဝဲသးခိၣ်ဂီၤအိၣ် ဟဲကွဲပှၤမၢပလဲၤခး ယတဲ စ့ဖိယဲၢ်ကလးသးသမူပှ့ၤဒ်ယတမၤဘၣ်. စ့န့ၣ်ယအဲၣ်ဒိးမၤန့ၢ်လၢ ယကပၢၤကဝါဒီးယကအီၣ်ဒီးယဟံၣ်ဖိဃီဖိ, လၢပှၤသးသမူတဖျၢၣ်အဃိ ယကဘၣ်ဟဲက့ၤအီၣ်ဒီးယဟံၣ်ဖိဃီဖိ ယတဲယတမၤဘၣ် ယတမၤဘၣ်. ယစၢ်ကမၤဒၣ်ယဲအီၣ်ဒၣ်ယဲကယီကယီယဲလီၤ. အဃိသတးန့ၣ် မ့မ့ၢ်လီၤလၢပှၤမ့ၢ်အဲၣ်ဒိးမၤသံယၤလၢတၢ်မ့ၢ်တၢ်တီကျဲဒီး ကသံဒၣ်ဝဲယတပျံၤဘၣ်. ဘၣ်မနုၤယတပျံၤဘၣ်လဲၣ်န့ၣ် မုၢ်တနံၤယဘၣ် ယကဘၣ်သံဒၣ်တၢ်မး, ယကဘၣ်သံဒၣ်တၢ်အဃိသတးန့ၣ် မ့မ့ၢ်ယမၤသံပှၤကညီဟီဒ်ခဲအံၤ မုၢ်တနံၤန့ၣ် ယကဘၣ်သံခံဝီဒီး ပှၤယပျံၤလၢသံခံဝီခါလီၤ. သံခံဝီဒီးယပျံၤ ယဂဲၤဆၢထၢၣ်ဝံၤတၢ်မၤသံကဒါက့ၤယၤလၢ မ့ၢ်တပံၤထံတလီၤသံဟီဒ်လီၤပျံၤဒိၣ်ကတၢၢ်. မ့မ့ၢ်လီၤလၢ လၢယတဲဒၣ်လၢတၢ်မ့ၢ်တၢ်တီအဃိဒီး ပှၤသးဟ့ယၤ ပှၤမ့ၢ်မၤသံယၤဒီး ယသံယမဲာ်ဘံၣ်ကွံ တၢ်လၢနီၢ်ခိလီၤမး နီၢ်ခိဒီး မုၢ်တနံၤကဘၣ်လီၤသဘှံးဒၣ်တၢ် အဃိယကသံဒၣ်ဝဲ မ့ၢ်န့ၣ်ဒ်မုၢ်နံၤဝဲန့ၣ်လၢန့ၣ် ပှၤတဂၤလၢအမၤယၤန့ၣ်န့ၣ် မုၢ်တနံၤန့ၣ် ယကထံၣ်ဒၣ်တၢ်အီၤလီၤ. လၢမုၢ်တနံၤလၢယကဂဲၤဆၢထၢၣ်မုၢ်တနံၤန့ၣ် တၢ်ဒုးဆၢထၢၣ်က့ၤယၤမုၢ်တနံၤယထံၣ်ဒၣ်တၢ်လီၤ. ဘၣ်မနုၤလဲၣ် တၢ်လၢပှၤကညီန့ၣ် ဝံညံၤအိၣ်သးကလၤအိၣ် မုၢ်တနံၤန့ၣ်သးကလၤအိၣ် ဒ်သိးလၢဆၣ်ဖိကီၢ်ဖိဟးထီၣ်လၢ ဒ်သိးကၠီလီၤလဲၣ်တဘံသ့ၣ် ဂုၢ်တလဲၣ်တဘံသ့ၣ် ဟးထီၣ်ဝဲလၢအဒၢဝံၤယၤန့ၣ်လီၤ. အဃိသတးန့ၣ် တၢ်လၢယအဲၣ်ဒိးတဲလၢတဟါအံၤန့ၣ် တၢ်လၢယလဲၤခီဖျိတ့ၢ်လီၤ. ထံကီၢ်လၢယဟဲအိၣ်အပူၤန့ၣ် ယတမံမီၢ်ဘၣ်. ယအိၣ်လၢမိၢ်လုၢ်ပၢ်လၢ်ကၠိန့ၣ် ယမိၢ်ပၢ် ထံကီၢ်ကျါယတဆိကမိၣ်နီတဘျီ. ကဘီယူၤမ့ၢ်ဟဲနကွၢ်တၢ်လၢမူခိၣ်နမိၢ်ပၢ်အ့န့နၤနပိာ်ဘုခါ တကျၢၤသံဘၣ်န့ၣ် တဒိးဘၣ်ဘၣ် မုၢ်လၢ်တဂ့ၤ တဂၤန့ၣ် ဘၣ်မုာ်ပှၤသ့ပှၤသိလီၤ. ယဲယတဲဆၢယမိၢ်လၢ တဲသ့ဘၣ် မ့ၢ်ဘၣ်ကစၢ်ယွၤသးန့ၣ်ဒိးဘၣ်သ့ နကစၢ်ယွၤကလဲၤဘၣ်သးဖျဲၣ် နလဲၤသ့ၣ်ညါကစၢ်ယွၤဖျဲၣ် ယမိၢ်တဲယၤ နခဲန့ၣ်အဖိသၣ်လီၤဒီး နတသ့ၣ်ညါတၢ်နီတမံၤဒီး နာ်က့တဲမ့ၢ်ဘၣ်ကစၢ်ယွၤသးနီၣ်ဘၣ်ကစၢ်ယွၤက့ၤနီၤ ဒီးလၢတၢ်တဆိကမိၣ်ပာ်သးအပူၤန့ၣ် ဟဲဒီးတကလုာ်ကဘီယူၤလွံၢ်ဘ့ၣ် တၢ်လၢကစၢ်ယွၤမၤန့ၣ် ပှၤကညီနၢ်တပၢၢ်ဘၣ်. တၢ်ခီၣ်ထံးဒီးတၢ်ကတၢၢ်ပှၤကညီနၢ်တပၢၢ်ဘၣ်. အဃိယအဲၣ်ဒိးတဲတၢ်ကတိၤလၢခံကတၢၢ်န့ၣ် ယဆၢမုၢ်လၢ်လၢယပှၤကလုာ်န့ၣ် ကွၢ်ထံက့ၤ ဆၢကတီၢ်ဘၣ်လံ တၢ်လၢပသးကွံအီၤတခါန့ၣ်န့ၣ် ယတဲမနုၤလဲၣ် သးနၢ်တပၢၢ်ဘၣ်. အဃိသတးန့ၣ်ဒီး ပဝဲပှၤကညီဖိန့ၣ် ပကြၢးဆိကမိၣ်သကိးက့ၤမးနီၤ, ပကြၢးအဲၣ်ဒိးကွံလိာ်သး ဃူလိာ်ဖိးလိာ်က့ၤသး ပျၢ်လိာ်သးတၢ်ကမၣ်နီၤ. ပမ့ၢ်တဆိကမိၣ်လီၤဒီး ပအိၣ်ဒီးပဒၣ်ပာ်ထီၣ်ထီလိာ်သးယၤခီယၤခီန့ၣ် တၢ်လဲၤထီၣ်လဲၤထီဝဲတန့ၢ်ဘၣ်နီၤ ဒီပုၢ်ဒီဝဲၢ်နီၤ. ယတဲပသ့တၢ်လၢတဲဘျီ ယတကိးဂၤကွဲးန့ၣ် ယ message တဲဒၣ် တဲမနုၤလဲၣ်, တဲမနုၤလဲၣ် နၢ်တပၢၢ်ဘၣ်ဒီး ဒီးယတဲပှၤကညီကျိာ်ဒီးမ့ၢ် နဲတဲတၢ်မနုၤကျိာ်လဲၣ် ယနၢ်တပၢၢ်, ယဘၣ်တဘၣ်ဒီးတကွဲးတကွဲးပှၤကညီကျိာ်က့ၤဒီး အဃိသတးန့ၣ် ဘၣ်နီတမံၤဘၣ်နီၤ နၢ်ပၢၢ်က့ၤ နၢ်ဂ့ၤကနၣ်မ့ၢ်ထံနီၤ, နၢ်မ့ၢ်ထံဒုးကနၢ်ပၢၢ်ဘျီဘျီသဲနီၤ ဒီပုၢ်ဒီဝဲၢ်နီၤ. တၢ်ဘျုးယွၤဆိၣ်ဂ့ၤသုကိးဂၤဒဲးနီၤ, တၢ်လၢယတဲတမ့ၢ်ထံဂ့ၢ်ကီၢ်ဂ့ၢ်ဘၣ်, ဝဲဒၣ်လၢပတဲသကိးတၢ်လၢ social media လၢအဖိတၢ်ဖိယါလီၤနီၤ. မ်ပပှၤကလုာ်နၢဒုၣ်နၢဒါ မၤမုာ်အီၣ်ဝံၤ ပူၤဖျဲးဒီးတၢ်ခိၣ်ကၠူနီၣ်အံၤ တၢ်မ့ၢ်ပျဲၢ်သဲတဂၤဒီးကိးလီၤဂာ်ဒဲးတက့ၢ်. တၢ်ဘျုးလီၤ မ့ၢ်တံၤသုးက့ယဲၢ် အတၢ်ဟ့ၣ်ခီဟ့ၣ်နီၤတၢ်ထံၣ် တၢ်ပာ်ဖျါတဆံးတက့ၢ်လီၤ.